မ်ပကစၢ်ခရံာ် အတၢ်ဃူတၢ်ဖိး, ပပဝဲကစၢ်ဖိမုၣ်ဖိခွါ ကိးဒ်နီၢ်ဂၤဒဲး, ဃုာ်ဒီးတဟါညါအံၤ ပနာ်လၢကစၢ်ယွၤကလုၢ်ကထါ လၢပကဟံးန့ၢ်ဒီးမၤလိအီၤအံၤန့ၣ်, ကမ့ၢ်စ့ၢ်ကီးတၢ်လၢအမၤဂၢၢ် မၤကျၢၤက့ၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အတၢ်အိၣ်မူန့ၣ်လီၤ. မုၢ်မဆါတနံၤအံၤန့ၣ် ပမ့ၢ်ကွၢ်ဝဲဒၣ် ခရံာ်အတၢ်အိၣ်ဖှိၣ် လီၤဆီဒၣ်တၢ် တၢ်အိၣ်ဖှိၣ်လၢအမူထီၣ်ဂဲၤထီၣ်န့ၣ် တၢ်လၢအဝဲသ့ၣ်ထိၣ်ဝဲဒၣ် အတၢ်အိၣ်မူဒီးတၢ်ကွၢ်ဆၢၣ်မဲာ်ခဲလၢာ်ဒီးကစၢ်ယွၤကလုၢ်ကထါလီၤကွၢ်. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤညါအံၤတၢ်မၤအသး တၢ်ကွၢ်ဆၢၣ်မဲာ်သ့ၣ်တဖၣ် လၢပဘၣ်လဲၤခီဖျိအီၤန့ၣ် တနံၤညါအံၤ မ့ၢ်တၢ်တခါ လၢပလဲၤခီဖျိ ကွၢ်ဆၢၣ်မဲာ်အီၤသ့ဝဲဒၣ်ဒ်လဲၣ်ဒ်တဟါညါအံၤ စီၤပၤအၤစါ အဝဲဒၣ်သိၣ်လိပှၤလီၤတံၢ်လီၤဆဲး လၢပမ့ၢ်ကွၢ်ဝဲဒၣ်လၢလံာ်စီဆှံတဆၢအံၤန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ်ဖဲန့ၣ် တၢ်လၢအဝဲဒၣ်တဲတၢ်ဒ်လဲၣ်. လၢနၤအမဲာ်ညါန့ၣ် တဘၣ်ယသးလၢပှၤအိၣ်လၢဟီၣ်ခိၣ်ချၢနီတဂၤဘၣ်. အခီပညီတနံၤအံၤအဝဲသ့ၣ်ညါဝဲနီၢ်နီၢ် တၢ်လိၣ်နီၢ်နီၢ် လၢပဝဲ ယွၤအစုတၢ်ဘၣ်တ့သ့ၣ်တဖၣ်အံၤ, တၢ်လိၣ်နီၢ်နီၢ် ဒီးယွၤအစုတၢ်ဘၣ်တ့သ့ၣ်တဖၣ်အံၤ မ့ၢ်ဒၣ်ကစၢ်ယွၤလီၤ. မ့ၢ်ဒၣ်ကစၢ်ယွၤလီၤ. အဃိန့ၣ် ဟးဒီးဆၢကတီၢ်နၤအံၤ ပအဲၣ်ဒိးမၤလိသကိးဝဲဒၣ် ကစၢ်အကလုၢ်ကထါ လီၤဆီဒၣ်တၢ် လၢလံာ်စီဆှံတဆၢအံၤအဖီခိၣ်န့ၣ် ပကဟံးဝဲဒၣ် တၢ်ဂ့ၢ်ဖိသၢထံၣ် လၢပကဆိကမိၣ်သကိးအီၤ တနံၤညါအံၤ တၢ်ဂ့ၢ်သၢထံၣ်န့ၣ်လီၤ. တၢ်ဂ့ၢ်တၢတထံၣ် လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိး ပဝဲသ့ၣ်တဖၣ် တဟါညါအံၤ တဂၤဒီးတဂၤလၢလံာ်စီဆှံဆၢအံၤန့ၣ် အဝဲဒၣ်ဖဲပကထံၣ်ဘၣ်ဒၣ်လၢ လံာ်စီဆှံပာ်ဖျါဒၣ်တဲလဲၣ်, ကစၢ်ယွၤမ့ၢ်တအိၣ်, ကစၢ်ယွၤမ့ၢ်တအိၣ်တသ့ဘၣ်. အဂ့ၢ်ဒ်လဲၣ်, တၢ်မနုၤအဂုၤအဂၤမး မၤစၢၤပှၤတသ့ဘၣ်. အဃိန့ၣ် ဖဲန့ၣ် တၢ်ဂ့ၢ်တၢတခါ လၢပအဲၣ်ဒိးဆိကမိၣ်န့ၣ် ယွၤမ့ၢ်အိၣ် တၢ်မ့ၢ်တၢ်တီအိၣ်ဝဲလီၤ. ယွၤမ့ၢ်အိၣ် တၢ်မ့ၢ်တၢ်တီအိၣ်လီၤ. အအံၤမ့ၢ်ဝဲဒၣ် တၢ်လၢပဘၣ်ဃုထံၣ်သ့ၣ်ညါက့ၤ, တနံၤညါအိၣ်ထဲတၢ်လံၣ်တၢ်လီ, အိၣ်လီၤထဲတၢ် အခီပညီ အိၣ်ထဲတၢ်ဃုဒၣ်လီၤထဲ တၢ်ဘၣ်ဘျုးလၢအနီၢ်ကစၢ်အဂီၢ်အဃိန့ၣ်, တနံၤညါအံၤ တၢ်မ့ၢ်တၢ်တီ ဒီးတၢ်လၢပကဘၣ်ဂဲၤဆၢထၢၣ်က့ၤ ဖျါဝဲဒၣ်လၢကီဝဲခဲဝဲဒၣ်ဒိၣ်မးန့ၣ်လီၤ. အဃိန့ၣ် တနံၤညါအံၤ တၢ်လၢပအဲၣ်ဒိးဟံးဝဲဒၣ် လံာ်စီဆှံအဂ့ၢ်ခီၣ်ထံး လၢဟးဒီးဆၢကတီၢ်နၤအံၤန့ၣ် မ့ၢ်ဝဲဒၣ် ဖဲ 1 မိၤၡ့ အဆၢဖးဒိၣ် 37 အဆၢဖိ 30 လီၤ. ဖဲပကထံၣ်ဘၣ်ဝဲဒၣ်စီၤယိၤသးန့ၣ် အဝဲဒၣ်မံမီၢ်ဝဲဒၣ်, အဝဲဒၣ်မံမီၢ်ဝဲဒၣ်လၢတၢ်မနုၤလဲၣ်, မုၢ်တနံၤ အဝဲဒၣ်အိၣ်ဒီးတၢ်မံမီၢ်လၢ ပှၤအဒီပုၢ်ဝဲၢ်သ့ၣ်တဖၣ်မ့ၢ်ဂ့ၤ, အမိၢ်အပၢ်မ့ၢ်ဂ့ၤ, ဘၣ်တီၤလီၤကဒွံကျိာ်လၢအမဲာ်ညါ ဒီးတၢ်ဂ့ၢ်တခါအံၤ အဝဲဒၣ်မံမီၢ်ဝဲဒၣ်, ဒီးဖဲအဝဲမံမီၢ်ဝဲဒၣ်န့ၣ် အဝဲလၢတၢ်သူၣ်ခုသးခုန့ၣ် တဲဘၣ်ဝဲဒၣ် အဒီပုၢ်ဝဲၢ်သ့ၣ်တဖၣ်လီၤ. အဃိန့ၣ် ပမ့ၢ်ဖးဝဲဒၣ်ဖဲ 1 မိၤၡ့ အဆၢဒိၣ် 37 အဆၢဖိ 20 န့ၣ် ပကဖးသကိးဧါ, တဲဝဲဒၣ်ဒ်လဲၣ်. ဒီးခဲကနံၣ်အံၤဟဲမီၢ်, မၤသံသကိးအီၤ, ဒီးတ့ၢ်လီၤကွံာ်အီၤလၢတၢ်ပူၤတပူၤပူၤ, ဒီးပကစံးလၢဆၣ်ဖိကီၢ်ဖိအအၢတဒု အီၣ်ကွံာ်အီၤ, ဒီးအတၢ်မံမီၢ်တဖၣ် ကကဲထီၣ်ဒ်လဲၣ်ဒ်လဲၣ်န့ၣ် ပကထံၣ်ဘၣ်လီၤ. အဝဲတၢ်မံမီၢ် လၢအဝဲဒၣ်တိာ်ပာ်ဝဲဒၣ်, ဒီးကစၢ်ယွၤဒုးမံမီၢ်အီၤန့ၣ် ပှၤလၢအမၤဟးဂီၤအီၤန့ၣ် တမ့ၢ်ပှၤဂုၤဂၤဘၣ်, မ့ၢ်ဒၣ်အဒီပုၢ်ဝဲၢ်သ့ၣ်တဖၣ်လီၤ. အဒီပုၢ်ဝဲၢ်သ့ၣ်တဖၣ်ဖဲနၢ်ဟူဝဲဒၣ်စီၤယိၤသး အဝဲဒၣ်ကကဲထီၣ်ဝဲဒၣ်ပှၤခိၣ်ပှၤနၢ် လၢအဝဲသ့ၣ်ကဘၣ်တီၢ်လီၤဖဲန့ၣ် သူၣ်ဒိၣ်သးဖျိးဒၣ် ဒီးအဝဲသ့ၣ်တဖၣ်ကူၣ်ထီၣ်တၢ်အၢ ဒီးကွၢ်ဝဲဒၣ်အမဲာ်တမုာ်လၢၤ ဒီးတၢ်လၢပထံၣ်ဘၣ်ဖဲန့ၣ် အပၢ်န့ၣ်မၢဝဲဒၣ် စီၤယိၤသး လၢကလဲၤကွၢ်ထွဲအဒီပုၢ်ဝဲၢ်သ့ၣ်တဖၣ်, ဖဲအဒီပုၢ်ဝဲၢ်သ့ၣ်တဖၣ်ထံၣ်အီၤဒီး ဒ်သိးမုၢ်ကလံၤစီဆှံကဖးလီၤ တဲဒၣ် မၤသံအီၤ, ပကမၤသံကွံာ်အီၤ. ဆိဒီးတနံၤအံၤတၢ်လၢ တၢ်မံမီၢ်လၢအဝဲမံမီၢ်ဝဲအံၤန့ၣ် မ့ၢ်ကကဲထီၣ်ဧါ, တကဲထီၣ်ဧါန့ၣ် အဝဲဒၣ် ပကမၤသံကွံာ်အီၤ. ဆိတနံၤအံၤန့ၣ် တၢ်ဂ့ၢ်တခါအံၤန့ၣ် ဖျါဝဲဒၣ်လၢ တၢ်ဟဲလၢကစၢ်ယွၤန့ၣ် ပှၤကညီကမၤအီၤဒ်လဲၣ်ဒ်လဲၣ် ပကထံၣ်ဘၣ်ဝဲဒၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ကီဒိၣ်ဒိၣ်လီၤ. အဃိတနံၤအံၤပဝဲသ့ၣ်တဖၣ် လံာ်စီဆှံလၢကိးမုၢ်ဂီၤဒဲးပရူးအီၤ လၢအဝဲဒၣ်လၢခံကွဲးနီၣ်တၢ် အဆၢဒိၣ် 7 အဆၢဖိ 14 န့ၣ်တဲလဲၣ်, ယပှၤဂီၢ်မုၢ်လၢ တၢ်ကိးအီၤလၢမတၤအမံၤလဲၣ်, ကစၢ်အမံၤန့ၣ် မ့ၢ်ဆီၣ်လီၤအသး. အဃိတနံၤအံၤ ပဝဲသ့ၣ်တဖၣ် တၢ်လိၣ်နီၢ်နီၢ်လၢခရံာ်တၢ်အိၣ်ဖှိၣ်အပူၤ တၢ်ဆီၣ်လီၤသး, ဒီးဃုယမဲာ်, ဒီးဃၣ်ကဒါက့ၤအသးလၢ ကျဲအၢအိၣ်ဒီး ယကဒိကနၣ်လၢ မူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. စီၤပမ့ၢ်ကွၢ်ဒၣ်ဖဲန့ၣ် အဒီပုၢ်ဝဲၢ်သ့ၣ်တဖၣ် အဝဲသ့ၣ်တဖၣ်ဖီၣ်အီၤ တ့ၢ်လီၤလၢထံပူၤ, မၤဟးဂီၤအတၢ်မံမီၢ်ခဲလၢာ်ခဲဆ့ဆိ ပမ့ၢ်အိၣ်ကွၢ်လၢစီၤယိၤသးအလီၢ်န့ၣ် တၢ်လၢကကဲထီၣ်လိၣ်ထီၣ်တၢ်န့ၣ် တအိၣ်နီတခါလၢၤဘၣ်. ဒီးပကထံၣ်ဘၣ်ဝဲဒၣ် အဝဲသ့ၣ်ကူၣ်ထီၣ်တၢ်အၢအဂၤတခါန့ၣ်တၢ်မနုၤလဲၣ်, ပကက့ၤစိာ်အီၤကံ, ဒီးပကက့ၤတဲလၢအပၢ်လၢတဲတၢ်မနုၤလဲၣ်, ဆၣ်ဖိကီၢ်ဖိမၤသံအီၤအံၤ, အဃိန့ၣ် ပကထံၣ်ဘၣ်ဝဲဒၣ်လၢအဝဲသ့ၣ် မၤဟးဂီၤဝဲဒၣ် ပှၤတဂၤအံၤ အတၢ်မံမီၢ်တကးဒံးဘၣ် အစးအနးဖျါဝဲဒၣ်ခဲလၢာ်ခဲဆ့ဆိ, ပမ့ၢ်ကွၢ်သံသယတခါအံၤန့ၣ် က့ၤနၤ ဘလိနံၤနဲၣ်မး, ဒ်လဲၣ်ဂ့ၤဒ်လဲၣ်ဂ့ၤ စီၤယိၤသးန့ၣ် အတၢ်မံမီၢ်ကလၢထီၣ်ပှဲၤထီၣ်န့ၣ် ကဲထီၣ်တသ့နီတဘျီလၢၤဘၣ်. မ့ၢ်လၢတၢ်မနုၤလဲၣ်, အဝဲသ့ၣ်ဆါကွံာ်ဝဲဒၣ်လၢကုၢ်အလီၢ်အဃိန့ၣ်လီၤ. ဒီးဖဲန့ၣ်တၢ်လၢပဘၣ်ဆိကမိၣ်က့ၤအဂၤတခါန့ၣ်, တၢ်လၢပှၤပှ့ၤကုၢ်သ့ၣ်တဖၣ်န့ၣ် လီၤကမၢကမၣ်ဒီး တဲဝဲဒၣ်အဝဲသ့ၣ်ဟးတရံးဝဲဒၣ် ဟးပှ့ၤကုၢ် ဟးပှ့ၤကုၢ်န့ၣ်, သၢနံၣ်တဘျီမး အဝဲသ့ၣ်က့ၤဆၢက့ၤအလီၢ်န့ၣ်လီၤ. ဒီးလီၤကမၢကမၣ် ဖဲအဝဲသ့ၣ်ဒ်သးကမၤသံဝဲဒၣ် အပုၢ်ဒ့ခွါလီၤ. ဘၣ်ဆၣ်ဖဲပထံၣ်ဘၣ်ဝဲဒၣ် ပှၤပှ့ၤကုၢ်သ့ၣ်တဖၣ်ဟဲဒီး အဝဲသ့ၣ်တဲ ပကဆါလီၤ, ပမ့ၢ်မၤသံပဒီပုၢ်ဝဲၢ်န့ၣ်တဂ့ၤဘၣ်, ပကဆါလီၤန့ၣ်လီၤ. အဃိယမၤလိန့ၢ်ဝဲဒၣ် တၢ်လၢ ပဝဲပှၤကညီ တဘျီဘျီ ပတၢ်ကူၣ် ပတၢ်မံမီၢ်သ့ၣ်တဖၣ်ဘၣ်တၢ်မၤဟးဂီၤ, ဘၣ်တၢ်မၤသံကွံာ်အီၤ, ဘၣ်တၢ်မၤလီၤဖျုးကွံာ်အီၤခဲလၢာ်ခဲဆ့ဘၣ်ဆၣ်, ကစၢ်ယွၤလၢအကွၢ်လီၤတၢ်ဆူတၢ်ဖီခိၣ်တဂၤ, ဒီးထံၣ်ဝဲဒၣ်တဂၤအံၤန့ၣ် အဝဲဒၣ်တလဲၤသဒၣ်ပှၤဘၣ်. ဆိဒီးပမ့ၢ်ကွၢ်ဝဲဒၣ်စ့ၢ်ကီး လၢစီၤမိၤၡ့စ့ၢ်ကီး ပှၤကဘၣ်မၤသံဝဲဒၣ် ပှၤအ့ဘြံၤဖိသၣ်ခွါ အပိာ်ခွါဖိသ့ၣ်တဖၣ်ခဲလၢာ်ခဲဆ့ 2 နံၣ်အဖျၢၣ်န့ၣ်လီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ် ကစၢ်ယွၤကတဲာ်ကတီၤက့ၤတၢ် ဒီးစီၤမိၤၡ့တသံကီးဘၣ်. စီၤဖဲပကထံၣ်န့ၣ် အဝဲဒၣ်လဲၤတုၤကဒီးလၢ လဲၤတုၤကဒီးလၢ ဆိဒီးတၢ်လၢနမ့ၢ်က့ၤကွၢ်က့ၤတၢ်စံၣ်စိၤတဲစိၤန့ၣ် ပှၤလၢအကဲကုၢ် ကဲဘၣ်စီၤပၤန့ၣ် လၢတၢ်စံၣ်စိၤတဲစိၤအပူၤန့ၣ် တအိၣ်ဝဲဒၣ်နီတဘျီဘၣ်. အဃိန့ၣ် အဝဲသ့ၣ်အဒီပုၢ်ဝဲၢ်သ့ၣ်တဖၣ်န့ၣ် အီၣ်န့ၢ်မံန့ၢ်လီၤ. ဘၣ်မနုၤလဲၣ်, လၢတၢ်ကူၣ်တခါအံၤ အပၢ်လၢတသ့ၣ်ညါ မတၤမးလၢတသ့ၣ်ညါ စီၤယိၤသးတုၤဝဲဒၣ်လၢတၢ်မနုၤလဲၣ်, တခီထံတခီကီၢ်အဃိန့ၣ်လီၤ. ဆိဒီးဖဲပမ့ၢ်ကွၢ်ဝဲဒၣ် ဖျါဝဲဒၣ်ဒ်သိး အဝဲသ့ၣ်အတၢ်န့ၣ် တၢ်မ့ၢ်တၢ်တီဟါမၢ်ကွံာ် လၢအဒီပုၢ်ဝဲၢ်သ့ၣ်တဖၣ်အတၢ်ကူၣ်အၢန့ၣ်လီၤ. ဒီးလဲၤတုၤကဒီးလၢ ပထံၣ်ဘၣ်စီၤပူၤထံဖၣ်အဟံၣ်န့ၣ် တၢ်လီၤဆီမၤအသးတခါလၢတၢ်မနုၤလဲၣ်, တၢ်လၢစီၤယိၤသးအတၢ်လီၤဆီတခါန့ၣ် အဝဲမ့ၢ်ပှၤတဂၤလၢအအိၣ်ဒီးကစၢ်ယွၤ, မ့ၢ်ပှၤတဂၤလၢအတုၤဖဲလဲၣ်ဂ့ၤဖဲလဲၣ်ဂ့ၤန့ၣ် ပ ပထံၣ်ဘၣ်ဝဲဒၣ်လၢ မ့ၢ်ပှၤလၢအလဲၤတၢ်ဒီးကစၢ်ယွၤအဃိန့ၣ်, လံာ်စီဆှံပူၤတဲဝဲဒၣ်, စီၤဖိတံဖၣ် သ့ၣ်ညါဝဲဒၣ် စီၤယိၤသးဟဲတုၤလၢအဟံၣ်ဒီး အဝဲဒၣ်ဘၣ်ဆိၣ်ဂ့ၤဝဲန့ၣ်လီၤ. အဃိန့ၣ် တၢ်လၢယမၤလိန့ၢ်တၢ်မၤလိအဒိၣ်ကတၢၢ်ဒ်မ့ၢ်ဒၣ်တၢ်မနုၤလဲၣ်. ဖဲလဲၤတုၤစီၤဖိတံဖၣ်အဟံၣ်န့ၣ် ဆိကမိၣ်ဟူးထီၣ်တစဲးလံဧါ. ဖဲန့ၣ်ဘျီ စီၤဖိတံဖၣ်အမါ တၢ်လ့ပစီဒီး ဒီးအဝဲဒၣ်လဲၤတုၤကဒီးလၢလဲၣ်, လၢဃိာ်ပူၤ. စီၤဖဲန့ၣ်ကစၢ်ယွၤ ယအဲၣ်ဒိးကဲဝဲဒၣ်စီၤပၤမး, ယအဲၣ်ဒိးကဲဒၣ်ပှၤပၢတၢ်ပြးတၢ်မး, အခဲအံၤတကဲဘၣ်ပှၤပၢတၢ်ပြးတၢ် အဆိကတၢၢ်ယဘၣ်လီၤလၢထံပူၤ, လီၤထံပူၤအဟူးထီၣ်တစဲး လဲၤတုၤလၢအဲၤကူပတူးကဲဘၣ် ဟံၣ်ခိၣ်ဖိတၢ်ဖိ, ဒီးအခဲအံၤတၢ်တထီၣ်ဝဲန့ၣ်ဘၣ်မနုၤလဲၣ်, လဲၤတုၤလၢတၢ်မနုၤလဲၣ်, ဃိာ်, လၢာ်လီၤသၢ အိၣ်တုၤလီၤလၢရၤတခါလီၤတတုၤဝဲဒၣ်. အဃိန့ၣ် ဘၣ်ဆၣ်ဖဲန့ၣ် ဖဲလဲၤတုၤလၢဃိာ်န့ၣ် ကစၢ်ယွၤဒုးထံၣ်အီၤဒီးမတၤလဲၣ်, ပှၤကွၢ်ထွဲ စီၤပၤအစပံးထံ လီခီဒီး ပှၤကွၢ်ထွဲစီၤပၤအတၢ်အီၣ်, တၢ်လၢပှၤကွၢ်ထွဲတၢ်အီၣ်န့ၣ် ပှၤကွၢ်ထွဲဒၣ်စီၤပၤတၢ်အီၣ်န့ၣ် အဝဲတဘၣ်ဘၣ်အိၣ်ဒီးစီၤပၤဘူးဘူးတံၢ်တံၢ်, လီၤဆီဒၣ်တၢ်ပှၤကွၢ်ထွဲစီၤပၤအီၤလီခီန့ၣ် အဝဲသ့ၣ်သ့ၣ်ညါဒၣ်စီၤပၤအသးလီၤတံၢ်လီၤဆဲးလီၤ. အဃိန့ၣ် နကွၢ်တကပၤန့ၣ် စီၤယိၤသးန့ၣ် ဖးသၢအတၢ်အိၣ်မူန့ၣ်ဘၣ်မနုၤလဲၣ်, ဘၣ်လဲၤတုၤဝဲဒၣ် လၢတၢ်ဖီလာ်တကပၤ, ဘၣ်ဆၣ်တကပၤန့ၣ် အဝဲဒၣ် လဲၤဒီးထံၣ်လိာ်သးဒီး စီၤပၤအပှၤအဘူးကတၢၢ်လီၤ. ဒီးဖဲန့ၣ်ပထံၣ်ဘၣ်တၢ်မၤလိတခါလၢတၢ်မနုၤလဲၣ်, ဖဲအဝဲဒၣ်ဖးန့ၢ်ဝဲဒၣ်ပှၤခံဂၤအံၤအတၢ်မံမီၢ်ဘၣ်န့ၣ် အဝဲဃ့ကညးတၢ်ကတိၤဖိတခါ, တဲဝဲဒၣ်သုမ့ၢ်ဟဲက့ၤထီၣ်လၢ တၢ်ချၢန့ၣ် တဲဒၣ်မနုၤလဲၣ်, သ့ၣ်နီၣ်ထီၣ်က့ၤကီယၤ အဂ့ၢ်ဒ်လဲၣ်, ယဟဲအိၣ်ဘၣ်လၢဃိာ်အပူၤန့ၣ် တမ့ၢ်လၢယတၢ်ကမၣ်ဘၣ်. ကဲဖးကွၢ်ဖဲ 40 အဆၢဖိ 23, 40, 23 န့ၣ်တဲလဲၣ်, ဘၣ်ဆၣ်ဒီး ပှၤကွၢ်တၢ်အီတဖၣ်အဒိၣ်န့ၣ် တသ့ၣ်နီၣ်ထီၣ်က့ၤဘၣ်စီၤယိၤသးဘၣ်, မ့ၢ်အသးပ့ၤနီၣ်အီၤလီၤ. စီၤယိၤသးအတၢ်အိၣ်မူအခါန့ၣ် အိၣ်လီၤထဲပှၤဆီၣ်လီၤအီၤ, အိၣ်လီၤထဲပှၤဃုတၢ်ကမၣ်, ဒီးပှၤသးပ့ၤနီၣ်အီၤလီၤ. စီၤယဆိကမိၣ် မ့မ့ၢ်ပဝဲသ့ၣ်တဖၣ် တၢ်ကွၢ်ဆၢၣ်မဲာ်မ့ၢ်အိၣ်ဝဲဒၣ်ဒ်န့ၣ်န့ၣ်, တနံၤအံၤကစၢ်ယွၤန့ၣ် မ့ၢ်တၢ်ဂ့ၤလီၤ. ကစၢ်ယွၤန့ၣ် မ့ၢ်တၢ်မ့ၢ်တၢ်တီလီၤန့ၣ် ပဝဲသ့ၣ်တဖၣ် ပဘၣ်ကဆိကမိၣ်လၢ ဘၣ်ဆၣ်လၢလီၢ်ခံကတၢၢ် ကစၢ်ယွၤလၢအမ့ၢ်ဝဲဒၣ် တၢ်သ့တၢ်လၢာ်အယွၤအံၤန့ၣ် အဝဲဒၣ်မ့ၢ်ကစၢ်တဂၤလၢ ဒုးလၢထီၣ်ပှဲၤထီၣ်က့ၤ အဝဲဒၣ်အတၢ်မံမီၢ် လၢဖၤရိၤအတၢ်မံမီၢ်, ဒီးလၢခံ အဝဲဒၣ်အတၢ်မ့ၢ်တၢ်တီန့ၣ် အိၣ်ဖျါထီၣ်က့ၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် တၢ် 13 နံၣ် လၢစီၤယိၤသးဘၣ်လဲၤခီဖျိန့ၣ် ဖျါသးဝဲဒၣ်လၢ တၢ်မ့ၢ်တၢ်တီသ့ၣ်တဖၣ် သးကဟါမၢ် သးကဟါမၢ် သးကဟါမၢ်လီၤ. ဘၣ်ဆၣ် စီၤပၤအၤစးဒ်အဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤဘၣ်မနုၤလဲၣ်, ကစၢ်ယွၤမ့ၢ်အိၣ်ဒံးဘၣ်မနုၤလဲၣ်, တၢ်မ့ၢ်တၢ်တီ တဟါမၢ်ဘၣ်. အဃိယဖးကွၢ်တၢ်ဖိသၣ်ဖိတဂၤ ဘါထုကဖၣ်ယသ့သဘီကၢ် ကစၢ်ယွၤဧၢ, ကယူၢ်စဲးလီၤနသးကကနနနီၤ, နမ့ၢ်တအိၣ်န့ၣ် ပဝဲပအါကူစၢ်မတၤမၤတအိၣ်လၢၤဘၣ်. ယဖးကွၢ်ကတၢ်လိၤ, အဃိ ပဖိ ယဖိဘါထုကဖၣ်အစးခါန့ၣ်က့ၤ ယဖိန့ၣ် ဘါထုကဖၣ် ကစၢ်ယွၤဧၢ ဆိၣ်ဂ့ၤဘၣ်ကစၢ်ခရံာ်တက့ၢ်, ဆိၣ်ဂ့ၤဘၣ်မူခိၣ်ကလူးတက့ၢ်. နယစ့စါတၢ်တခါအံၤမ့ၢ်ပတဘါထုကဖၣ်ပၠီ, လၢခံဘျီန့ၣ် ဖဲယဖးဘၣ်ဒၣ်ဖိသၣ်တဂၤအံၤတၢ်ထုကဖၣ်ဘျီ အံၤတၢ်တခါမ့ၢ်စဲဃဲး, ကစၢ်ယွၤဧၢ နမ့ၢ်တအိၣ်ဒံးဘၣ်မနုၤလဲၣ်. တနံၤညါအံၤ ပတၢ်အိၣ်မူန့ၣ် အိၣ်ဒၣ်လီၤထဲတၢ်ကွၢ်ဆၢၣ်မဲာ် လၢကမၤဟးဂီၤပှၤန့ၣ်လီၤ. ဘၣ်ဆၣ် အဝဲဒၣ်တဲဒၣ် နမ့ၢ်တအိၣ် တနံၤညါအံၤ ပှၤလၢပကအါကူစၢ် တအိၣ်လၢၤနီတဂၤဘၣ်အဃိန့ၣ် စီၤယိၤသး အဝဲဒၣ်ပှၤဆီၣ်လီၤအီၤ ဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးထဲလဲၣ်ထဲလဲၣ်ဘၣ်ဆၣ် အဝဲဒၣ်မ့ၢ်ပှၤတဂၤ လၢအိၣ်ဘူးဒီးကစၢ်ယွၤအဃိဒီး ပထံၣ်ဘၣ်ဒၣ်လၢတုၤအဆၢကတီၢ်ဘၣ်ဒီး အဝဲဒၣ်ကဲထီၣ်ဘၣ်စီၤပၤ တမ့ၢ်လၢအံၣ်စရ့လးဘၣ်, လၢတၢ်လဲၤထီၣ်လဲၤထီအထံကီၢ်လၢအမ့ၢ်ဒၣ် ကီၢ်အဲၤကူပတူး, ဒီးခီဖျိလၢစီၤယိၤသးတဂၤအဃိလီၤန့ၣ် အဲၤကူပတူးဘၣ်ဆိၣ်ဂ့ၤ, ဒီးအဒီပုၢ်ဝဲၢ်သ့ၣ်တဖၣ်ဘၣ်ဆိၣ်ဂ့ၤဝဲဒၣ် လၢပထံၣ်ဘၣ်န့ၣ်လီၤ. အဃိန့ၣ် တနံၤညါအံၤ တဘျီဘျီလၢပဘၣ်ကွၢ်ဆၢၣ်မဲာ်ဒီးထံကီၢ်, ပထံၣ်ဘၣ်လၢတၢ်မ့ၢ်တၢ်တီသ့ၣ်တဖၣ် ဟါမၢ်, ပထံၣ်ဘၣ်ဒၣ်လၢ တၢ်တတီတလိၤသ့ၣ်တဖၣ်ဒိၣ်စိလီၤ. ဘၣ်ဆၣ်တနံၤညါအံၤ စီၤပၤအၤစးအတၢ်ထုကဖၣ် ဒုးသ့ၣ်နီၣ်ထီၣ်က့ၤပှၤဒ်လဲၣ်, ကစၢ်ယွၤမ့ၢ်အိၣ် တၢ်မ့ၢ်တၢ်တီအိၣ်ဝဲဒၣ်န့ၣ်လီၤ. တၢ်ဂ့ၢ်ခံခါတခါလၢပထံၣ်ဘၣ်ဝဲဒၣ် လၢလံာ်ထါစံးထီၣ်ပတြၢၤ 73 ဖဲတဲဝဲဒၣ်ဒ်လဲၣ်, ပှၤလၢအအိၣ်ယံၤဒီးနၤတုၤဝဲလၢတၢ်ဟးဂီၤလီၤ. နမၤဟးဂီၤကယဲၢ် ပှၤလၢအလဲၤသဒၣ်နၤလၢတၢ်အဲၣ်ဘၢအပူၤန့ၣ်လီၤ. အဃိန့ၣ် တနံၤအံၤတၢ်လၢပဘၣ်ဆိကမိၣ်က့ၤ အအံၤတခါ လၢပဘၣ်ဒုးသ့ၣ်နီၣ်ထီၣ်က့ၤလိာ်က့ၤသကိးပသးန့ၣ် ကစၢ်ယွၤမ့ၢ်တအိၣ် တၢ်မူတအိၣ်ဘၣ်န့ၣ်လီၤ. ယက့ၤဆိကမိၣ်က့ၤလီၤတံၢ်လီၤဆဲး တနံၤညါအံၤန့ၣ် ပဝဲသ့ၣ်တဖၣ် ပှၤလၢအပာ်မူပှၤနီၢ်နီၢ်န့ၣ် မ့ၢ်ဒၣ်ကစၢ်ယွၤလီၤ. ကစၢ်ယွၤမ့ၢ်တပာ်မူပှၤန့ၣ် ပတမူနီတဂၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ တနံၤညါအံၤ တၢ်အိၣ်မူလၢပဆိကမိၣ် တၢ်ကွၢ်ဆၢၣ်မဲာ်တၢ်ကီတၢ်ခဲ ဒီးတနံၤညါအံၤ ပတၢ်အိၣ်မူန့ၣ်မ့ၢ်တၢ်အမုာ်ဘါကအိၣ်လၢ်, ဘၣ်ဆၣ်တနံၤညါအံၤ ပကဆိကမိၣ်သကိး တၢ်ဂ့ၢ်တနီၤလၢလံာ်စီဆှံအပူၤ လၢပကကွၢ်က့ၤသကိး, အီၤဖဲအိၣ်ဖျါဝဲဒၣ် 2 ၡမူၤအ့လး အဆၢဖးဒိၣ် 9 န့ၣ် ပကကွၢ်ဖဲန့ၣ်မတၤအဂ့ၢ်လဲၣ်. 2 ၡမူၤအ့လး အဆၢဖးဒိၣ် 9 ဖဲပကထံၣ်ဘၣ်ဝဲဒၣ် စီၤဒၤဝံး, ပၢ်စီၤစီလူး, ဒီးစီၤဒၤဝံး ဖဲန့ၣ်ကဒီးစီၤပၤတမ့ၢ်တဝၤဒံး, ပၢ်စီၤစီလူး အဟံၣ်ဖိဃီဖိ, ဒီးစီၤဒၤဝံး အဒူၣ်ဖိထၢဖိသ့ၣ်တဖၣ် ဒုးထီၣ်သးလီၤ. ဖျါဝဲဒၣ်လၢ စီၤပၤစီၤစီလူးအဒူၣ်ဖိထၢဖိသ့ၣ်တဖၣ်အဂံၢ်စၢ်လီၤ. အဂံၢ်စၢ်လီၤဒီး အဝဲသ့ၣ်ကဆူလီၤ. ဖဲန့ၣ်န့ၣ် ပှၤလၢအဘၣ်ဃးဒီးစီၤပၤအဆွေအမျိုးခဲလၢာ်န့ၣ် ဘၣ်တၢ်စီၣ်ပူၤဖျဲးအီၤန့ၣ်လီၤ. ဖဲန့ၣ်အကျါန့ၣ် ပှၤလၢပထံၣ်ဘၣ်အီၤဖျိဖျိဖျါဖျါန့ၣ် မ့ၢ်ဝဲဒၣ်စီၤမဖံဘိၡ့လီၤ. အဝဲဒၣ်ခီဖျိလၢတၢ်ဒုးတၢ်ယၤအဃိန့ၣ် ပှၤကွၢ်ထွဲအီၤတဂၤ အဝဲဒၣ်ဃ့ၢ်စီၣ်အီၤ, ဒီးလံာ်စီဆှံတဲဒၣ်တၢ်မနုၤလဲၣ် ဖဲလီၤဃံၤ, ပကထံၣ်ဘၣ်ဒၣ်လၢလီၤဃံၤ, ဒီးအဝဲဒၣ်ကျံၤဘၣ်ဝဲဒၣ်ဖိသၣ်တဂၤအံၤ, ဒီးဖိသၣ်တဂၤအံၤအခီၣ်န့ၣ် ပမ့ၢ်တဲလၢအဖုၣ်န့ၣ် ဟးက့ၤတသ့လၢၤ, ဟးက့ၤတသ့လၢၤ. ဆိဒီးပမ့ၢ်ကွၢ်ဝဲဒၣ်စီၤမဖံဘိၡ့န့ၣ် စးထီၣ်လၢစီၤဒၤဝံးထီၣ်ကဲထီၣ်က့ၤစီၤပၤန့ၣ် အဝဲဒၣ်ဘၣ်လဲၤအိၣ်ဝဲဒၣ်လၢဝ့ၢ်လၢအဆံးဆံးဖိတဝ့ၢ် လၢပတဲဒၣ်လၢလိၤတဘၣ်, မတၤမးတသ့ၣ်ညါ. ဆိဒီး ပကထံၣ်ဘၣ်ဝဲဒၣ် လၢစီၤမဖံဘိၡ့အဂီၢ်န့ၣ် အဝဲတၢ်အိၣ်မူန့ၣ် မ့ၢ်က့ၤဆိကမိၣ်န့ၣ် အိၣ်ဒၣ်လီၤထဲအရှုံးလီၤ. အဂ့ၢ်ဒ်လဲၣ်, လၢတၢ်ဒုးတၢ်ယၤကိးအခီၣ်ဟးဂီၤ, အမ့ၢ်ဝဲဒၣ်စီၤပၤအဒူၣ်ဖိထၢဖိဘၣ်ဆၣ်, ဘၣ်လဲၤအိၣ်ဝဲဒၣ်လၢ ပှၤတသ့ၣ်ညါအကျါ ဘၣ်လဲၤစါဖျါဃာ်အသး, ဒီးဖဲစီၤဒၤဝံးကဲထီၣ်စီၤပၤန့ၣ် ကဲပသးဖးကွၢ်ဖဲ 9 ဆၢဖိ 1 န့ၣ်တဲလဲၣ် ဒီးစီၤဒၤဝံးစံးဝဲဒၣ်, ပှၤအိၣ်လီၤတဲာ်ဒ်လၢစီၤစီလူးအပှၤဟံၣ်ဖိအကျါ, ဒ်သိးယကမၤအီၤလၢတၢ်အဘျုးအဖှိၣ် လၢစီၤယိၤနၤသၣ်အဃိ အိၣ်တဂၤဂၤန့ၣ်ဧါ. စီၤတၢ်လၢပအဲၣ်ဒိးမၤလိဒီးတၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ်, ဖဲန့ၣ်န့ၣ် စီၤဒၤဝံး သုကွၢ်ဝဲဒၣ်လၢစီၤယိၤနၤသၣ် စီၤစီလူးအဒူၣ်ကျါန့ၣ်, ပှၤလၢပကဘၣ်မၤဂ့ၤအီၤ, ပှၤလၢယကဘၣ်မၤဂ့ၤက့ၤအီၤအိၣ်တဂၤဂၤ. ဖဲန့ၣ်န့ၣ် စီၤစံဘးအတၢ်ကတိၤဖဲန့ၣ် တဲဝဲဒၣ်ဒ်လဲၣ်, ကဲဖးကွၢ်, ကဲပကကွၢ်ဖဲအဆၢဖိ 3 န့ၣ်တဲဝဲလဲၣ်, ဒီးစီၤပၤစံးဝဲဒၣ်, ပှၤလၢစီၤစီလူးအပှၤဟံၣ်ဖိအကျါ, လၢယကမၤအီၤလၢယွၤအဘျုးအဖှိၣ်န့ၣ် တအိၣ်လၢၤဘၣ်. ဒီးစီၤစံဘးစံးဘၣ်စီၤပၤ, စီၤယိၤနၤသၣ်အဖိခွါ လၢအခီၣ်ဟးဂီၤန့ၣ် အိၣ်ဒံးတဂၤလီၤ. ဆိဒီး မတၤမးတတြီအီၤလၢစရီ, အဂ့ၢ်ဒ်လဲၣ်, အခီၣ်ဟးဂီၤ, ဆိဒီးပှၤဘၣ်ကွၢ်အီၤ, ဒီးပှၤပာ်ဃာ်အီၤလၢတၢ်ချၢလီၤ. ပမ့ၢ်တဲလၢအဖုၣ်န့ၣ် ပှၤတသ့ကနၢ်ဟူအီၤဘၣ်. ဘၣ်ဆၣ် စီၤဒၤဝံးတဲဝဲဒၣ်အိၣ်ဖဲလဲၣ်, အဝဲဒၣ်ပျၢ်လီၤဝဲဒၣ် အသုးမုၢ်သ့ၣ်တဖၣ်, ဒီးမၢပှၤလဲၤဟံးက့ၤအီၤ, ဒီးဟဲက့ၤစိာ်က့ၤအီၤန့ၣ်လီၤ. စီၤမဖံဘိၡ့ အတၢ်အိၣ်မူ လၢဆိကမိၣ်ဝဲဒၣ် တၢ်အိၣ်မူလၢအိၣ်ဒီးအခီၣ်တဂ့ၤ, တၢ်အိၣ်မူလၢအိၣ်ဒီးတၢ်ကွၢ်ဆၢၣ်မဲာ်အအၢအသီအံၤန့ၣ် မ့ၢ်ဘၣ်ကဘၣ်မုာ်လၢ ဘၣ်သ့ၣ်သ့ၣ်အဝဲကဆိကမိၣ်ဝဲဒၣ်န့ၣ်လီၤ. ဘၣ်ဆၣ်လၢခံန့ၣ် ကွၢ်ဖဲ 13 န့ၣ်တဲလဲၣ်, ဒီးစီၤမဖံဘိၡ့ အိၣ်ဝဲဆိးဝဲလၢ ယရူၤၡလ့ၣ်အပူၤလီၤ. အဂ့ၢ်ဒ်အံၤ, အီၣ်တၢ်တထံၣ်ဃီလၢစီၤပၤအစီၢ်နီၤခိၣ်, ဒီးအခီၣ်ဟးဂီၤခံခီလိၤလီၤ. တၢ်တခါအံၤမ့ၢ်ဝဲဒၣ် တၢ်လၢအဲၣ်ဒိးပာ်ဖျါထီၣ်ဒၣ်ကစၢ်ယွၤ အတၢ်သုးတၢ်ကျဲၤ လၢပနၢ်တပၢၢ်ဘၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်စ့ၢ်ကီး တဘျီဘျီ ဖဲပဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံး ယသ့ၣ်နီၣ်ထီၣ်က့ၤအမိၢ်လီၤ. ဖဲအပၢ်စူးကွံာ်အသးအခါန့ၣ် တဲဝဲဒၣ်, တၢ်တဲကစၢ်ယွၤဧၢ, အအံၤတဘျီဒုး ဘၣ်မၤဒ်လဲၣ်ဟ့ၣ်ယၤတၢ်စံးဆၢ. ဖဲန့ၣ် ကစၢ်ယွၤစံးဆၢသးလဲၣ်, ဖဲဝံယၡါယၤအပူၤန့ၣ် ယဲဒၣ်အံၤယမ့ၢ်နဝၤလီၤထူလီၤယိာ်လီၤ. ကစၢ်ယွၤစံးဆၢသးလၢမ့ၢ်ဝဲဒၣ် အဝဲဒၣ်မ့ၢ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အဝၤ လၢတၢ်လီၤထူလီၤယိာ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် တၢ်လၢပထံၣ်ဘၣ်ကဒီး စီၤမဖံးဘှိၡ့ၣ် လၢအအီၣ်ဘၣ်တၢ်ဒီးစီၤပၤတထံၣ်ဃီအံၤန့ၣ် ပကထံၣ်ဘၣ်ဒီးအဝဲဒၣ်အတၢ်အိၣ်မူန့ၣ် ဖဲစီၤပၤဒၤဝံးအဖိ လီၤဆီဒၣ်တၢ် ပကကွၢ်ဝဲဒၣ်ဖဲ 2 ၡမူၤအ့လး အဆၢဖးဒိၣ် 15 န့ၣ်, အဃိန့ၣ် ဖိန့ၣ်အိၣ်အမျိုးမျိုး, လၢဖိသ့ၣ်တဖၣ်အကျါန့ၣ် အိၣ်ဝဲဒၣ်အမျိုးမျိုး တနီၤနီၤ ဖိသ့ၣ်တဖၣ်အဃိန့ၣ် ပထံၣ်ဘၣ်လၢမိၢ်ပၢ်သ့ၣ်တဖၣ် အသူၣ်အသ့ၣ်လၤကပီၤထီၣ်အိၣ်အသိးန့ၣ်, ဖိတနီၤနီၤအဃိန့ၣ်ဘၣ်မနုၤလဲၣ်, မိၢ်ပၢ်ဘၣ်ဂဲၤဆၢထၢၣ်ဃ့ၢ်အိၣ်, ဖဲပကထံၣ်ဘၣ်ဒၣ်ဖဲလဲၣ်, 15 အဆၢဖိ 1, 2 န့ၣ်တဲလဲၣ်, ဒီးလၢတၢ်န့ၣ်အလီၢ်ခံ, တၢ်မၤအသးလၢစီၤအၤဘၡါလိၣ် ကတဲာ်ကတီၤလ့ၣ်ခၣ်တဖၣ်, ဒီးကသ့ၣ်တဖၣ်, ဒီးပှၤကညီ 50 ဒ်သိးအကဃ့ၢ်လၢအမဲာ်ညါလီၤ. ဒီးစီၤအၤဘၡါလိၣ်ဂဲၤဆၢထၢၣ်ဂီၤဂီၤ, ဒီးဆၢထၢၣ်လၢပဲတြီအဃၢၤ, တုၤပှၤအိၣ်ဒီးအကီၢ် တဂၤဂၤဟဲဆူစီၤပၤအအိၣ်လၢတၢ်စံၣ်ညီၣ်အဂီၢ်ဒီး, တၢ်မၤအသးလၢစီၤအၤဘၡါလိၣ် ကိးန့ၢ်အီၤ, ဒီးစံးဝဲဒၣ်, နဘၣ်ဃးဒီးဝ့ၢ်မနုၤလဲၣ်. ဒီးစံးဝဲဒၣ်, နခ့နပှၤဘၣ်ဃးဒီးအံၣ်စရ့လးအဒူၣ်တဖၣ်လီၤ. ကဲပကဖးစဲးဖး, ဒီးစီၤအၤဘၡါလိၣ်စံးဝဲဒၣ်, ကွၢ်, နတၢ်ဂ့ၤ, ဒီးလိၣ်ဘၣ်ဆၣ်ဒီး စီၤပၤ ပှၤလၢအဒိကနၣ်နကလုၢ်န့ၣ် တအိၣ်ဘၣ်. ဒီးစီၤအၤဘၡါလိၣ်စံးဝဲဒၣ်, အိ, မ့ၢ်မတၤကပာ်ယၤလၢပှၤစံၣ်ညီၣ်ကွီၢ်လၢကီၢ်ပူၤတဂၤလဲၣ်. ဒီးကယဲၢ်ပှၤအိၣ်ဒီးအကီၢ်မ့ၢ်ဂ့ၤ, တၢ်စံၣ်ညီၣ်အလီၢ်မ့ၢ်ဂ့ၤ, ဟဲဝဲဆူယအိၣ်, ဒီးယကမၤအီၤလၢတၢ်တီတၢ်လိၤလီၤ. ကဲ အဆၢဖိ 6 ဖးကၠီၣ်စဲး တဲဝဲလဲၣ်. ဒီးစီၤအၤဘၡါလိၣ် မၤအံၣ်စရ့လးခဲလၢာ်လၢအဟဲဆူစီၤပၤအအိၣ်လၢစံၣ်ညီၣ်တၢ်အဂီၢ်, ဒ်တၢ်န့ၣ်တမံၤအသိးလီၤ. ဒီးစီၤအၤဘၡါလိၣ်ဟုၣ်န့ၢ်အံၣ်စရ့လးအပှၤကညီအသးလီၤ. တၢ်လၢကီၢ်အမဲရကၤန့ၣ် counselor သရၣ်ဝဲဒၣ်တဂၤ, အဝဲကတိၤတၢ်မုာ်မးမုာ်လီၤ. အဝဲကတိၤတၢ်မုာ်မးမုာ်လီၤ. အဃိန့ၣ် ခဲအံၤန့ၣ်ကသံၣ်သရၣ်သ့ၣ်တဖၣ်န့ၣ် ကတိၤတၢ်မံကၢန့ၢ်ဝဲတအဲၣ်ဒိးလူၤက့ၤဆီလီၤ. အဃိဝဲဘၣ်သးခုကစီၣ်လၢဘၣ်ပာ်သူၣ်ပာ်သး, ယလဲၤသိၣ်လိတၢ်လၢသူၣ်နာ်ပျုၢ်ကၠိခါ, ယတဲဖိသၣ်သ့ၣ်တဖၣ်လၢသိၣ်လိအီၤန့ၣ်, တၢ်လၢတၢ်ဆါဟံၣ်န့ၣ် တမ့ၢ်ပအဲၣ်ဒိးဟဲဘၣ်, တမ့ၢ်တၢ်မုာ်အလီၢ်ဘၣ်, တၢ်တသ့အဃိသတးပဟဲလီၤ. ပအဲၣ်ဘျီသုဃါကဒီးပှၤ, အဘျီဝဲမ့ၢ်ဘၣ်လၢအိၣ်လၢပလဲအဃိန့ၣ်, တနံၤညါအံၤ ပာ်သူၣ်ပာ်သး, သုမ့ၢ်ပာ်သုမဲာ်မုာ်မုာ်ဖိခုၣ်ခုၣ်ဖိန့ၣ် ပှၤဟဲန့ၢ်ဝဲတၢ်ဆါဘျါကွံာ်အီၤတဝာ်လံ. အဃိန့ၣ် ပှၤတဲမၤဂ့ၤသရၣ်စဲမသး အဂ့ၢ်လၢ အဝဲသံခါန့ၣ် ပထံၣ်ဘၣ်လၢတၢ်မနုၤလဲၣ်, ပှၤပာ်ဖျါအံၤ တၢ်လၢသရၣ်စဲမသးန့ၣ် အဝဲဒၣ်ဖဲနထံၣ်အမဲာ်လံန့ၣ် နတၢ်ဆါတၢ်လဲၤဘၣ်မနုၤလဲၣ်, ဘျါက့ၤဝဲဒၣ်တဝာ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် မ့ၢ်တၢ်တခါအဃိန့ၣ် ထီဘိယတဲလီၤ, ပၢ်တဂၤဝဲမဲာ်ချံတထံၣ်တၢ်ဘၣ်. ဖဲန့ၣ်န့ၣ် အဖိကွဲးန့ၢ်အီၤလံာ်, အဘျီန့ၣ် အဲၣ်ဒိးဖးဝဲဒၣ်, ဘၣ်ဆၣ် မၤတထံၣ်ဝဲစိၤ, ဖဲန့ၣ်ထံၣ်ဝဲဒၣ်လၢပှၤဟဲဖျးလၢဟံၣ်မဲာ်ညါတဂၤ, အဘျီ ဖိတခွါ ဖိတခွါ နသးဟဲ, နသးဟဲဖးန့ၢ်လံာ်တခါ ယဖိခွါကွဲး, ဒီးပှၤတဂၤန့ၣ် အနိၣ်ကၠါအါကၠါ, တဲဒၣ် ဆူအပၢ်အိၣ်, အပၢ်ဧၢ, ဆှၢလီၤနံၤအတိၢ်တက့ၢ်. အဂ့ၢ်ဒ်လဲၣ်, ယကၠိလဲလိာ်လီၤ. အဘျီပၢ်န့ၣ်, ဟ့ၣ်မးတက့ၢ်, တၢ်နကလုၢ်ကၠါတ့ၢ်တ့ၢ်အနီၢ်န့ၣ် လံာ်ပှၤန့ၣ်အိၣ်ဒၣ်အတၢ်လီၤ, အိၣ်ဒၣ်အတၢ်လီၤ. ဘၣ်ဆၣ်လၢန့ၣ် ပှၤနိၣ်ကၠါအါကၠါ, ဟ့ၣ်မးတက့ၢ်, တၢ်ဃ့သးလီတၢ်ဃ့ပသ့ၣ်တဘၣ်ဘၣ်, အသးတမံဒံးမုၢ်တမ့ၢ်ဘၣ်. ဘျီန့ၣ်လၢခံတဂၤဟဲ ဖိတခွါနသးဟဲဖးန့ၢ်ယၤ, ယဖိခွါကွဲးန့ၢ်ယၤလံာ်, ဆူအပၢ်အိၣ်, ပၢ်ဧၢ, ဆှၢလီၤနံၤအတိၢ်, ယလိၣ်ဘၣ်, မ့ၢ်, မၤအီၤဒ်တစဲး, အန့ၣ်ဆိပကဟ့ၣ်န့ၣ်, ဆိဒီး, တနံၤညါအံၤမ့ၢ်တၢ်တခါကွၢ်အဃိန့ၣ် ဘၣ်ပာ်သူၣ်ပာ်သး, ဘၣ်ပာ်သူၣ်ပာ်သးတနံၤညါအံၤ, လၢပဝဲသ့ၣ်တဖၣ်, ပတၢ်စံးတၢ်ကတိၤအဃိန့ၣ်, ပထံၣ်ဘၣ်စီၤအၤဘၡါလိၣ် အဝဲဒၣ် မ့ၢ်ပှၤတဂၤလၢဒိၣ်တၢ်လၢအဂ့ၤ, ဝံၤဒီးအဝဲဒၣ်န့ၣ်အိၣ်ဒီးအတၢ်ကူၣ်တခါအံၤန့ၣ် ပကထံၣ်ဘၣ်ဝဲဒၣ်န့ၣ် 4 နံၣ်အတီၢ်ပူၤန့ၣ် တူၢ်ဆါခီၣ်ဆါတကလုာ်နၤအသး, ဂဲၤဆၢထၢၣ်လၢဂီၤဂီၤတၢ်လၢစီၤပၤအဖိခွါ ဂဲၤဆၢထၢၣ်လၢဂီၤန့ၣ် ခးရှဲရှဲထံၣ်ဝံလီၤစီၤအၤဘၡါလိၣ်တဂၤလီၤ. ဒီးလဲၤလၢစီၤပၤအနီၢ်မဲာ်ညါဘျီန့ၣ် တၢ်ပှၤတၢ်ကိၢ်တၢ်ဂီၤအိၣ် ပှၤအဲၣ်ဒိးဟဲပာ်ဖျါထီၣ်ပှၤတၢ်ကိၢ်တၢ်ဂီၤ, အဃိမုၢ်ဂၤအံၤတဲလၢ counselor သရၣ်တဂၤန့ၣ် ပှၤလူၤတချုးအီၤတုၤဒၣ်လဲာ်လၢအဝဲဒၣ်စးထီၣ်ဝဲဒၣ်အ ဆိုင် လၢ 9 နၣ်ရံၣ် အစ့ကါန့ၣ်စး 9 နၣ်ရံၣ် ပှၤဟဲဘၣ်ယိၣ်ဝဲဒၣ် counselor တဂၤတဂၤ, ပှၤတနီၤဒီးဟဲတန်းစီဝဲဒၣ် ကါထီတလၢတုၤဒၣ်လဲာ်မးလဲၣ် ဘၣ်က့ၤဝဲဒၣ်အိၣ်, အဆၢကတီၢ်ပျံၤကွံာ်န့ၣ်, အဃိန့ၣ် တနံၤအံၤန့ၣ် ကစၢ်ယွၤန့ၣ် ဖဲယၡါယၤအဆၢဒိၣ် 9 ဆၢဖိ 6 န့ၣ် တဲဒၣ်လဲၣ်, အဝဲဒၣ်မ့ၢ်ဒၣ် ပှၤကူၣ်လိာ်တၢ်, ကစၢ်ယွၤန့ၣ်မ့ၢ်ဒၣ် the best counselor, the best counselor လၢပဝဲအဖိအလံၤသ့ၣ်တဖၣ်လၢကကနၣ်န့ၢ်ပှၤပတၢ်ကီတၢ်ခဲ, ကကနၣ်န့ၢ်ပှၤပတၢ်တူၢ်ဘၣ်ခီၣ်ဘၣ်, ဒီးတကးဒံးဘၣ် မ့ၢ်ကစၢ်တဂၤလၢအသူၣ်အိၣ်သးအိၣ်ပှၤအဃိဒီး, ဖဲပကထံၣ်ဘၣ်စီၤအၤဘၡါလိၣ် အတၢ်ကူၣ်ဒုးအၢကွၢ်, နာ်က့ကတိၤတၢ်မုာ်လၢတဲ သုတၢ်လဲၤလၢပလဲၣ်, တဲပတလဲၤလၢနပၢ်အိၣ် နလဲၤတဲမလဲၣ်, အိ ပဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ် အါ, ယပၢ်တပၢၢ်လီၤဒံးဘၣ်ဒ်အံၤ, တဲတ့ၢ်ယၤ, ဖဲမုၢ်တနံၤလၢယမ့ၢ်ကဲထီၣ်ဝဲဒၣ် ပှၤပၢတၢ်ပြးတက့ၢ်န့ၣ် ယကဆိကမိၣ်နဂီၢ်အဆိကတၢၢ်, ဟါ ပှၤအါဂၤသဘောကျ, ဝံၤတစီၤအၤဘၡါလိၣ်န့ၣ် အဝဲဒၣ်အတၢ်လီၤဆီအိၣ်တခါဒံး, ဒိၣ်တၢ်ဟးဂ့ၤတခါဒံးဘၣ်, တဲဒၣ်အဝဲန့ၣ် မ့ၢ်ထံၣ်ပှၤတဂၤတဂၤန့ၣ် အဝဲဒၣ် ဝါမလံ အဝဲဖီၣ်ဟူဝဲဒၣ်, အါ, ဆိုတော့ ပှၤကၢ်န့ၣ်, ပှၤကၢ်န့ၣ် အဃိသတးန့ၣ် တနံၤအံၤပထံၣ်ဘၣ်လၢခရံာ်တၢ်အိၣ်ဖှိၣ်သ့ၣ်တဖၣ်ဒၣ်လဲာ် ပှၤတနီၤန့ၣ်မၤတၢ် အါ နမ့ၢ်လဲၤနှုတ်ဆက်နၤဘျီ ပှၤဟဲဘါယွၤပယီၤ, ဒ်န့ၣ်စ့ၢ်, စီၤပံပထံၣ်အီၤတၢ်မနုၤလဲၣ်, အဃိန့ၣ် ဖဲန့ၣ်တဲ လံာ်စီဆှံတဲဒၣ်, ဒီးစီၤအၤဘၡါလိၣ်ဟူးန့ၢ် အံၣ်စရ့လးအပှၤဂီၢ်မုၢ်အသးန့ၣ်လီၤ. စီၤတယဖးတၢ်တခါအံၤဘျီန့ၣ် ယထံၣ်အီၤမနုၤလဲၣ်, တနံၤညါအံၤ စီၤအၤဘၡါလိၣ်ဒီးဟူးဝဲဒၣ် ပှၤအသးမ့ၢ်သ့န့ၣ်, တနံၤညါအံၤလၢဟီၣ်ခိၣ်န့ၣ် ပှၤတမံအိၣ်ခံဂၤလီၤ. တၢတဂၤဒ်ကစၢ်ယွၤလၢကွၢ်လီၤနၤ, ခံဂၤတဂၤဒ်တၢ်မနုၤလဲၣ်, မုၣ်ကီၤလံၢ်လၢကထုးယံၤနၤ, ဒီးတနံၤညါအံၤ တၢ်လဲၤတၢ်လၢကစၢ်တၢ်ဘၣ်သးလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်ဘၣ်ပာ်သူၣ်ပာ်သး, အဂ့ၢ်ဒ်လဲၣ် အ့းဖ့းစူးခိၣ် 6, ပသးကွၢ်အ့းဖ့းစူးခိၣ် 6, ပသးကွၢ်အ့းဖ့းစူးခိၣ် 6 န့ၣ် တဲဝဲဒၣ် ပဒုၣ်ပဒါလၢပဘၣ်ကွၢ်ဆၢၣ်မဲာ်ဒီးအီၤန့ၣ် တဲဝဲဒၣ်ဒ်လဲၣ်, အ့းဖ့းစူးအဆၢဒိၣ် 6 အဆၢဖိ 10, 11, 10, 11, 12 တဲဝဲဒၣ်ဒ်လဲၣ်, တၢ်ကတိၤလၢခံကတၢၢ်, ယပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့လၢကစၢ်အပူၤ. တနံၤညါအံၤ ပဝဲခရံာ်တၢ်အိၣ်ဖှိၣ်, တၢ်လၢတၢ်အိၣ်ဖှိၣ်လၢအအိၣ်ဆူၣ်အိၣ်ချ့န့ၣ် မ့ၢ်တၢ်အိၣ်ဖှိၣ်လၢအသ့ၣ်ညါဝဲဒၣ် အဖိအလံၤသ့ၣ်တဖၣ် အတၢ်လိၣ်သ့ၣ်တဖၣ်န့ၣ်လီၤ. အဃိန့ၣ် တနံၤအါတက့ၢ် ပဝဲသ့ၣ်တဖၣ်ပာ်သူၣ်ပာ်သးလၢပဖိပလံၤလၢအလဲၤလၢထံဂၤကီၢ်ဂၤ, ဖိပလံၤလၢအကဲဒိၣ်လီၤ. ဘၣ်ဆၣ်တနံၤအံၤတၢ်လိၣ်နီၢ်နီၢ် လၢခရံာ်တၢ်အိၣ်ဖှိၣ်ပူၤန့ၣ် မ့ၢ်လၢခရံာ်တၢ်အိၣ်ဖှိၣ်ပူၤန့ၣ် မ့ၢ်အဖိအလံၤမတၤလဲၣ် လၢလဲၤတၢ်ဒီးကစၢ်ယွၤတသ့ဒံးဘၣ်, အဖိအလံၤမတၤလဲၣ် လၢအဂံၢ်စၢ်ဘါစၢ်ဒ်န့ၣ် ပဝဲသ့ၣ်တဖၣ် ပကဘၣ်မၤဂ့ၤထီၣ်က့ၤအီၤန့ၣ်လီၤ. အဃိန့ၣ် တဲဝဲဒၣ်ဒ်လဲၣ်, ဒီးလၢအဝဲဒၣ်အစိကမီၤအဂံၢ်အဘါအပူၤတက့ၢ်. ကဲ 11 န့ၣ်တဲလဲၣ်, သိးထီၣ်ယွၤအစုကဝဲၤခဲလၢာ်, ဒ်သိးသုတြီမုၣ်ကီၤလံၢ်အတၢ်လီတၢ်ဝ့ၤကသ့န့ၣ်တက့ၢ်. အဃိတနံၤအံၤတၢ်လၢဘၣ်ပာ်သူၣ်ပာ်သးမုၣ်ကီၤလံၢ်န့ၣ် ဟဲလၢတၢ်မနုၤလဲၣ်, တၢ်လီတၢ်ဝ့ၤလီၤ. အဃိတဲမုၣ်ကီၤလံၢ်နာ်က့အိၣ်ဖှိၣ် အဘျီအဝဲသ့ၣ်တဖၣ်အိၣ်ဖှိၣ်, အအံၤသရၣ်သးနုာ်ဖဲသွံၣ်တၢ်ကွဲး လၢလံာ်စီဆှံပူၤတအိၣ်ဘၣ်. တၢ်မုၣ်ကီၤလံၢ်အိၣ်ဖှိၣ်လီၤန့ၣ် တဲဒၣ်ဟံၣ် ပကဘၣ်မၤလီၤပှီၢ်ခရံာ်ဖိသ့ၣ်တဖၣ် ကစၢ်ယွၤဖိသ့ၣ်တဖၣ်ဒ်လဲၣ်. ဖဲန့ၣ်တဂၤန့ၣ် တဲဝဲဒၣ်ဒ်အံၤ, ယသ့ၣ်ညါဝဲဒၣ် အခဲအံၤန့ၣ် အဝဲသ့ၣ်တဖၣ်ကလဲၤဝဲဒၣ်တၢ်အိၣ်ဖှိၣ်ဖးဒိၣ်တခါ, အဃိယကလဲၤမၤလီၤတကျၢၤလံမ့ၣ်အူ, ကသံမဆါခဲလၢာ်ခဲဆ့, အါ မုၣ်ကီၤလံၢ်လၢဒဲပသဲးစ့ အါ နတၢ်ဂ့ၤ နတၢ်ဂ့ၤ. ဖဲန့ၣ်မုၣ်ကီၤလံၢ်တဂၤအခိၣ်တဲလဲၣ်, နတၢ်တဘၣ်ဘၣ်. အဝဲသ့ၣ်မ့ၢ်သံနာ်က့ အသးသမူန့ၣ်ကက့ၤလၢဖဲလဲၣ်, ကစၢ်ယွၤအိၣ် နတၢ်တဘၣ်ဧါ. အသီတဂၤဂဲၤဆၢထၢၣ်လၢ အါ အဝဲသ့ၣ်တဖၣ်ကလဲၤတၢ်လၢထံကျါနၤဧိၤ ယနၢ်ဟူ, အဃိယကမၤလီၤဘျၢၣ်ထံ ယကဒုးလီၤကလံၤမုၢ်. အါ မုၣ်ကီၤလံၢ်တဂၤသ့ၣ်သဘောကျ, အါ သံယၤဒီးယၤ, မ့ၢ်သံဒုးဂ့ၤလီၤ. ဘၣ်ဆၣ်ဖဲန့ၣ်မုၣ်ကီၤလံၢ်အခိၣ်တဲဒၣ်မနုၤလဲၣ်, နတၢ်စ့ၢ်ကီး အသးသမူကက့ၤတၢ်ဆူကစၢ်ယွၤအအိၣ်လီၤ. ဖဲန့ၣ်မုၣ်ကီၤလံၢ်သၢဂၤတဂၤဂဲၤဆၢထၢၣ် တဲယဲဒ်ယအိၣ်ဒီးတၢ်ကူၣ်တခါ, ယကတဲအီၤ, ပှၤခရံာ်ဖိသ့ၣ်ဧၢ, ကစၢ်ယွၤတဲသးခဲက့ၤန့ၣ် အနီၢ်ကီၢ်လီၤ. ဘၣ်ဆၣ်ထဲက့ၤဒံးဘၣ်န့ၣ် အခံဒ်ထဲက့ၤ အိၣ်စ့ၢ်ကီးပျီပျီဟီ, အိၣ်စ့ၢ်ကီးအေးအေးဆေးဆေးစ့ၢ်ကီး အဂ့ၢ်ဒ်လဲၣ်, အခဲအံၤဒုးထဲက့ၤဘၣ်, အဂ့ၢ်ဒ်လဲၣ်, သုအိၣ်စ့ၢ် အေးအေးဆေးဆေး သ့ဒံးမး. ဖဲန့ၣ်မုၣ်ကီၤလံၢ်အခိၣ်န့ၣ်ဂဲၤဆၢထၢၣ် နတၢ်တခါအံၤဘၣ်. အဃိပဝဲပှၤခရံာ်ဖိသ့ၣ်တဖၣ်ဘၣ်မနုၤလဲၣ်, တနံၤအံၤပအိၣ်ဒၣ်တၢ်မနုၤလဲၣ်, သပ့ၤသူၣ် သပ့ၤသး မံခ့, အဃိန့ၣ် ဘၣ်ပာ်သူၣ်ပာ်သး, ဖဲအံၤတဲဝဲဒၣ်လဲၣ်, အဝဲကလီန့ၢ်ပှၤ တၢ်လီတၢ်ဝ့ၤန့ၣ်တက့ၢ်. 12 န့ၣ်တဲလဲၣ်, အဂ့ၢ်ဒ်အံၤ, တမ့ၢ်ပဘၣ်ကနိဒီးတၢ်သွံၣ်, ဒီးတၢ်ဖံးတၢ်ညၣ်ဘၣ်, မ့ၢ်လၢတၢ်အခိၣ်, ဒီးတၢ်အစိကမီၤ, ဒီးအအံၤတဃာ်, အတၢ်ခံးအကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်လီၤ. စီၤတၢ်နါန့ၣ်အိၣ်ဧါ အိၣ်န့ၣ်လီၤ. စီၤတနံၤအံၤ ပဘၣ်ပာ်သူၣ်ပာ်သး လၢမ့ၢ်ဒၣ်ခရံာ်တၢ်အိၣ်ဖှိၣ်အပူၤ, ပထံၣ်ဘၣ်စ့ၢ်ကီး လၢတၢ်ဂ့ၢ်သ့ၣ်တဖၣ်အံၤ, မ့ၢ်တၢ်တခါလၢပဘၣ်ပာ်သူၣ်ပာ်သး လၢတၢ်ခံးအစိကမီၤ တၢ်နါအစိကမီၤသ့ၣ်တဖၣ်အံၤ, မ့ၢ်တၢ်လၢပဘၣ်ကွၢ်ဆၢၣ်မဲာ်ဒီးအီၤန့ၣ်လီၤ. အဃိန့ၣ်ဘၣ်သိးထီၣ် ကစၢ်အစုကဝဲၤလၢအဟ့ၣ်တ့ၢ်ပှၤလၢအ့းဖ့းစူးအဆၢဒိၣ် 6 လၢဝဲဒၣ်ဖဲ 13 တုၤလၢ 16 ဖဲန့ၣ်န့ၣ်, ပဘၣ်ဟံးဃာ်အီၤထီဘိတထံၣ်ဃီန့ၣ်လီၤ. အအံၤမ့ၢ်ဝဲဒၣ် တၢ်လၢပထံၣ်ဘၣ်အီၤ လၢပဘၣ်မၤလိက့ၤအီၤ. အဃိန့ၣ် စီၤအၤဘၡါလိၣ် ဂဲၤဆၢထၢၣ်ထီဒါဘျီ ပှၤအံၣ်စရ့လးပိာ်ခံလၢာ်စီ ဖဲန့ၣ်စီၤဒၤဝံးဘၣ်မနုၤလဲၣ်, ဘၣ်ဂဲၤဆၢထၢၣ်ဃ့ၢ်လီၤ. ဘၣ်ဂဲၤဆၢထၢၣ်ဃ့ၢ်ဘျီန့ၣ် မုၢ်ဂၢ်ပတဲစီၤမဖံဘိၡ့နာ်က့ဘၣ်မနုၤလဲၣ်, ပှၤဃ့ၢ်ဘျီဘၣ်မနုၤလဲၣ်, အဝဲဘၣ်ဃ့ၢ်အီၤလီၤ. ဘၣ်ဆၣ်အဝဲအခီၣ်တအိၣ်ဘျီန့ၣ် ပှၤဃ့ၢ်ဘျီန့ၣ် ဖံဘိကွၢ်ဝဲဒၣ်နီၤ, ပထံၣ်ဘၣ်ဝဲဒၣ် လၢပှၤဃ့ၢ်ဘျီန့ၣ် စီၤစံပးန့ၣ် အဝဲဒၣ် ပထံၣ်ဘၣ်လဲၤကတဲာ်ကတီၤန့ၢ်စီၤပၤတၢ် ဖဲန့ၣ်စီၤဒၤဝံးန့ၣ် အဝဲဒၣ်ဒ်မ့ၢ်ဒၣ်ပှၤကညီတဂၤအသိးန့ၣ် တဲဒၣ်တမ့ၢ်ဧါ, နကစၢ် လၢမ့ၢ်ဒၣ်စီၤမဖံဘိၡ့အီၤ လၢအီၣ်တၢ်ဒီးယၤလၢစီၢ်နီၤခိၣ်တဖျၢၣ်ဃီန့ၣ် အခဲအံၤလဲၤပျဲၢ် ဖဲန့ၣ် ပကထံၣ်ဘၣ်ဝဲဒၣ်နီၤ, တၢ်နာ်လံဧါ, တၢ်နာ်လံဧါန့ၣ် ပကထံၣ်ဘၣ်လၢစီၤစံပးန့ၣ် အဝဲဒၣ်လဲၤဆိၣ်တိၢ်ဝဲဒၣ်, ကစၢ်ဧၢ နတသ့ၣ်ညါဧါ, အဝဲန့ၣ် မ့ၢ်စီၤစီလူးအလံၤခွါ, အဃိက့နဘၣ်ကွၢ်ဆၢၣ်မဲာ်ဒီးတၢ်ကီန့ၣ် အဝဲသ့ၣ်သဘီကၢ်လီၤ. စီၤမဖံဘိၡ့တသ့ၣ်ညါတၢ်နီတမံၤဧၢ, အဃိန့ၣ် ပထံၣ်ဘၣ်ဒၣ်ဖဲန့ၣ်တၢ်မနုၤလဲၣ်, စီၤမဖံဘိၡ့ အဝဲဒၣ်စီၤဒၤဝံးတဲအီၤ, မ့ၢ်နဒ်အံၤဟီဧါ မ့ၢ်ပှၤလၢယမၤဘျုးနၤ, ဘၣ်ဆၣ်ယကွၢ်အခဲအံၤနတပိာ်ခံဘၣ်, ကဲပကဖးကွၢ် 2 ၡမူၤအ့လး အဆၢဖးဒိၣ် 19, အဆၢဖိ 24, ဒီးပကလဲၤဆူဆူညါတဆီတဆီ, ကဲ 24 န့ၣ်စးလဲၣ် 19:24 တဲဝဲဒၣ်လဲၣ်, ဒီးစီၤစီလူးအဖိခွါ စီၤမဖံဘိၡ့ဟဲလီၤသဂၢၢ်စီၤပၤ, ဒီးတကတဲာ်ကတီၤဘၣ်အခီၣ်, ဒီးတကတဲာ်ကတီၤဘၣ်အခးစု, ဒီးတဆှံဘၣ်အကူအသိးလၢမုၢ်တနံၤ လၢစီၤပၤအတီၢ်ကွံာ်တုၤလီၤလၢမုၢ်နံၤလၢအဟဲက့ၤကဒါက့ၤမုၢ်မုၢ်လီၤ. အခဲအံၤစီၤဒၤဝံးမၤနၢၤတၢ်ဝံၤဒီးဟဲက့ၤဘျီန့ၣ် မတၤဟဲသဂၢၢ်လဲၣ်, စီၤမဖံဘိၡ့ တဲဒၣ်မနုၤလဲၣ်, အခီၣ်အပူၤလီၢ်န့ၣ်ဘၣ်မနုၤလဲၣ်, တဘူးဝဲဘၣ် ဝံၤဒီးအခးစုန့ၣ်ဘၣ်မနုၤလဲၣ်, တလူၤဝဲဘၣ်, ဟဲဝဲဒၣ်ဘၣ်အၢဘၣ်သီ, ဖဲန့ၣ်ဘျီန့ၣ် စီၤပၤတဲဝဲဒၣ်, စီၤမဖံဘိၡ့ဧၢ, ဖဲယဘၣ်ကွၢ်ဆၢၣ်မဲာ်ဒီးတၢ်သံအကဒုခါန့ၣ် နလဲၤအိၣ်ဖဲလဲၣ်. ဖဲန့ၣ်စီၤမဖံဘိၡ့တဲဒၣ်လဲၣ်, ကစၢ်ဧၢ ယဟဲလီၤကစီဒီး, ဘၣ်ဆၣ်နသ့ၣ်ညါယဟးတသ့ဘၣ်တမံၤဧါ, အဃိယဟဲတုၤလီၤဘၣ်မနုၤလဲၣ်, ပှၤပာ်တ့ၢ်ယၤ, ပှၤပာ်တ့ၢ်ယၤအဃိဘၣ်မနုၤလဲၣ်, ယအိၣ်တ့ၢ်လီၤ. နသးကွၢ်အခံ, တုၤခဲအံၤစးလၢနဟးလီၤတုၤခဲန့ၣ်ဘၣ်မနုၤလဲၣ်, ယတကွၢ်, ယတလုၢ်ထံ, ယတကွၢ်တၢ်နီတမံၤ, ယအိၣ်ဒၣ်ဒ်အံၤတုၤလၢနဟဲက့ၤလီၤ. ဖဲန့ၣ်စီၤဒၤဝံးအဲၣ်ဒိးသ့ၣ်ညါဒၣ်ဖဲ 29, 29:30 တဲဝဲဒၣ်လဲၣ်, ဒီးစီၤပၤစံးဘၣ်အီၤ, နကတိၤဒံးလၢနတၢ်န့ၣ်အဂ့ၢ်အကျိၤဒံး မ့ၢ်အဘၣ်မနုၤလဲၣ်. ယစံးနဲဒၣ်ဒီးစီၤစံပၤန့ၣ် ဘၣ်နီၤဖးအကိာ်ဆၢလီၤ. အခဲအံၤနတဆှီဒံးဘၣ်. အဃိန့ၣ် ပှၤလဲၤပိာ်ခံအိၣ်ဒၣ်စီၤစံပၤလီၤ. အဃိန့ၣ် တၢ်လၢယဟ့ၣ်နၤတဝာ် လၢမ့ၢ်နဖုအတၢ်ဟ့ၣ်, နဖုအတၢ်န့ၢ်သါန့ၣ်လၢယဟ့ၣ်နၤန့ၣ်ခဲအံၤ, မ့ၢ်လၢနတပိာ်ခံအဃိဘၣ်မနုၤလဲၣ်, ယနီၤဖးန့ၢ်နၤဒီးစီၤမဖံဘိၡ့, စီၤစံပၤ တဂၤတဝာ်စ့ၢ်လံ. စီၤမ့မ့ၢ် နၤနၤယၤယၤစီၤကတဲဘၣ်ဃး တၢ်အဝဲဒၣ်အိၣ်ဒၣ်ယပလဲၤန့ၣ်, ဘၣ်ဆၣ်ဖဲန့ၣ်စီၤမဖံဘိၡ့အတၢ်ကတိၤန့ၣ်တဲလဲၣ်, 30 န့ၣ်တဲလဲၣ်, ဒီးစီၤမဖံဘိၡ့စံးဘၣ်စီၤပၤ, ကဟံးန့ၢ်ဒၣ်ဝဲလၢတၢ်ခဲလၢာ်တက့ၢ်. မ့ၢ်စီၤပၤဟဲက့ၤကဒါက့ၤလံဆူအဟံၣ်ဒၣ်ဝဲ မုာ်မုာ်အဃိလီၤ. စီၤမဖံဘိၡ့တဂၤတၢ်ပာ်သးထီၣ်ဘးနၤလီၤ. စီၤပၤဧၢ, တၢ်လၢမုၢ်ဂၢၢ်နတဲန့ၣ်, စီၤစံပၤခံမဆါခဲလၢာ်ခဲဆ့, လၢယဂီၢ်တၢ်ရ့ဒိၣ်ကတၢၢ်တၢ်မနုၤလဲၣ်, နမံဟဲက့ၤတုၤ မုာ်မုာ်ခုၣ်ခုၣ် အိၣ်ဆူၣ်အိၣ်ချ့န့ၣ်ဘၣ်မနုၤလဲၣ်, အန့ၣ်ယသးခုလီၤ. အဃိန့ၣ် စီၤပၤဒၤဝံး နကနၣ် စီၤမဖံဘိၡ့ အတၢ်စံးဆၢတဘီအံၤအဃိ ကက့ၤအီၣ်ဘၣ်တၢ်ဒီးစီၤပၤမ့ၢ်တအီၣ်ဘၣ်လဲၣ်. အီၣ်ဘၣ်တၢ်လီၤ. အဃိန့ၣ် ပထံၣ်ဘၣ်ဝဲဒၣ်လၢစီၤမဖံဘိၡ့ အဝဲဒၣ်သ့ၣ်ညါဝဲဒၣ် အသးန့ၣ်မ့ၢ်ပှၤတဂၤလၢအသးန့ၣ် ပထံၣ်ဘၣ်ဒၣ်လၢ ကဆှီဝဲဒၣ်, ဒီးပကထံၣ်ဘၣ်အဝဲသ့ၣ်ညါအတၢ်အိၣ်မူန့ၣ် မ့မ့ၢ်တၢ်အိၣ်မူလၢအစးထီၣ်အသး လၢတၢ်ဘၣ်ဃ့ၢ် တၢ်လီၤပျံၤလီၤဖုးဘၣ်ဆၣ် အဝဲပကထံၣ်ဘၣ်လၢကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤ, အဃိကစၢ်ယွၤမ့ၢ်အိၣ်န့ၣ် ပအိၣ်မူသ့န့ၣ်လီၤ. တၢ်ဂ့ၢ်သၢခါတခါ လၢပဝဲသ့ၣ်တဖၣ် ပအဲၣ်ဒိးဆိကမိၣ်သကိး လၢလံာ်စီဆှံ လၢမ့ၢ်ဒၣ်မုၢ်က ထါစံးထီၣ်ပတြၢၤ 73 န့ၣ် အကတၢၢ် 10 လီၤ. မုၢ်ကတဲဝဲဒၣ်, မ့မ့ၢ်ယဲဒၣ်အံၤ ယသုးဘူးယသးဆူ ယွၤအအိၣ်န့ၣ် ဂ့ၤလၢယဂီၢ်လီၤ. ယပာ်သန့ၤယသးအလီၢ်လၢကစၢ်ယွၤအပူၤ, ဒ်သိးကစံၣ်တဲၤတဲလီၤ နမၤတၢ်ခဲလၢာ်လီၤ. အဃိ ကစၢ်ယွၤမ့ၢ်အိၣ် တၢ်အုၣ်က့ၤခီၣ်က့ၤလၢပဂီၢ်အိၣ်ဝဲဒၣ်ထီဘိန့ၣ်လီၤ. အဃိန့ၣ် တနံၤညါအံၤပကကွၢ်ဝဲဒၣ် လၢလံာ်စီဆှံပူၤန့ၣ် ကစၢ်ယွၤလၢအမ့ၢ်ဝဲဒၣ် တၢ်သ့တၢ်လၢာ်အယွၤတဂၤအံၤန့ၣ် အဝဲဒၣ်ဟဲလီၤဝဲဒၣ် လၢဟီၣ်ခိၣ်, ဒီးအ target ဒ်မ့ၢ်ဒၣ်တၢ်မနုၤလဲၣ်, ဟဲဒီးပှ့ၤက့ၤပဝဲဆူပှၤတၢ်ဒဲးဘးဖိဆူဖိလီၢ်လီၤ. အဃိ 1 ယွၤအဆၢဒိၣ် 5 အဆၢဖိ 11, 12 န့ၣ် ပမ့ၢ်ထံၣ်ပကဖးသကိး, 1 ယွၤအဆၢဒိၣ် 5, 1 ယွၤအဆၢဒိၣ် 5 အဆၢဖိ 11, 12 န့ၣ် ပမ့ၢ်ထံၣ်ပဖးသကိး, အတဲကီဝဲတၢ်မနုၤလဲၣ်, လၢပဝဲသ့ၣ်တဖၣ်ဘၣ်ဃးဒီးကစၢ်, ကဲ, 1 ယွၤအဆၢဒိၣ် 5 အဆၢဖိ 11, 12 တဲလဲၣ်, ဒီးတၢ်အုၣ်အသးမ့ၢ်အံၤ, ယွၤဟ့ၣ်လီၤပှၤလၢတၢ်မူအထူအယိာ်, ဒီးတၢ်လၢတၢ်မူန့ၣ် အိၣ်ဝဲလၢအဖိခွါအပူၤလီၤ. ပှၤအိၣ်ဒီးအဖိခွါန့ၣ် အိၣ်ဒီးတၢ်မူ, ဒီးပှၤလၢအတအိၣ်ဘၣ်ဒီးယွၤအဖိဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်လီၤ. သရၣ်မုၣ်မုၣ်ဒါအဖိအလံၤသ့ၣ်တဖၣ် မ့ၢ်သးအုးတၢ်သးဒုးတၢ်မုာ်ကတၢၢ်လီၤ. ပှၤလၢ တၢ်မနုၤလဲၣ်, ပှၤလၢအထံၣ်န့ၢ်ခရံာ် ထံၣ်န့ၢ်လံတၢ်မူ, ပှၤလၢအထံၣ်န့ၢ်ခရံာ် ထံၣ်န့ၢ်လံတၢ်အုၣ်ခီၣ်, တၢ်သးအုးတခါအံၤန့ၣ် ပျီကတၢၢ်လၢယဂီၢ်လီၤ. အဃိန့ၣ် တနံၤညါအံၤ သရၣ်ဖးဒိၣ်တဂၤ အမံၤဒ်သးပ့ၤနီၣ်လံကွၢ်, အဝဲဒၣ်န့ၣ် မုၢ်တနံၤလၢအဝဲဒၣ်သ့ၣ်ညါဝဲဒၣ် ကစၢ်ယွၤဒုးလီၣ်ဖျါထီၣ်လီၤယဆိကမိၣ်, ကစၢ်ယွၤကကိးက့ၤအီၤလီၤန့ၣ် အဝဲဒၣ်သးအုးဝဲဒၣ် ယမ့ၢ်ပှၤဘၣ်ဃးဒီးမူခိၣ်, ဒီနံၤသးအုးဝဲလီၤ. ဘျီအဖိသးတဲ အါ တနံၤအပၢ်တဂၤသးအုးတၢ်သးအုးခါဒီနံၤလီၤ. ဒီးအဝဲဒၣ်ဖဲဒိးဝဲဒၣ်အဘူးဆၢကတီၢ်န့ၣ်, ဒီးအဘူးဝံၤဒီးပကထံၣ်ဘၣ်လၢတၢ်မနုၤလဲၣ်, အဝဲဒၣ်ဆ့ၣ်နီၤလၢအလီၢ်ဆ့ၣ်နီၤဒီး အဝဲဒၣ်ကစၢ်ယွၤထုးက့ၤအသးသမူလီၤ. ပကွၢ်ဒ်သိးပတံၤသရၣ်ပီလူးကၠီအမိၢ်စ့ၢ်, အဝဲဒၣ်လုၢ်ထံဝံၤက့ၤမံဒီးလၢလီၢ်မံခိၣ်လီၤဘၣ်မနုၤလဲၣ်, အဝဲဒၣ်ကစၢ်ယွၤကိးက့ၤအီၤလီၤ. အဃိန့ၣ် ပဝဲသ့ၣ်တဖၣ် ဖဲတၢ်တခါလၢကစၢ်ယွၤ ခီဖျိလၢအဝဲဒၣ်ဟဲလီၤဒီးအုၣ်က့ၤခီၣ်က့ၤပှၤအဃိဒီး, တနံၤညါအံၤတၢ်အိၣ်မူလၢပှၤကိးဂၤဒဲးပျံၤတၢ်သံန့ၣ်, ကစၢ်ယွၤတဲဒၣ်ပှၤလၢအထံၣ်န့ၢ်ခရံာ်တၢ်မနုၤလဲၣ်, ထံၣ်တၢ်မူလံ. ပှၤလၢအထံၣ်န့ၢ်ခရံာ်န့ၣ်ထံၣ်တၢ်မနုၤလဲၣ်, တၢ်အုၣ်က့ၤခီၣ်က့ၤန့ၣ်လီၤ. အဃိတၢ်အုၣ်က့ၤခီၣ်က့ၤန့ၣ် တအိၣ်လၢတိၢ်လၢစ့ဘၣ်, တအိၣ်လၢပဒိၣ်ပပှၢ်ဘၣ်. စီၤအၤစါသိၣ်လိပှၤလၢတၢ်မနုၤလဲၣ်, အိၣ်ဒၣ်လီၤလၢကစၢ်ယွၤလီၤ. အဃိတနံၤညါအံၤတၢ်အိၣ်မူန့ၣ် ကစၢ်ယွၤမ့ၢ်တအိၣ်တၢ်မနုၤမးတအိၣ်. သုကနၣ်သုတၢ်ဆံးစၢ်ကွၢ်, ကစၢ်ယွၤမ့ၢ်တအိၣ်န့ၣ် နကအိၣ်ဧါ. ကစၢ်ယွၤမ့ၢ်တအိၣ်န့ၣ် ပကအိၣ်ဧါ. ကစၢ်ယွၤမ့ၢ်တအိၣ်န့ၣ် မူခိၣ်ကအိၣ်ဧါ, ဟီၣ်ခိၣ်ကအိၣ်ဧါ, တၢ်မနုၤမးတအိၣ်. အဃိန့ၣ် တနံၤညါအံၤတၢ်အဂံၢ်ထံးန့ၣ် မ့ၢ်ဒၣ်ကစၢ်ယွၤမ့ၢ်တၢ်ခဲလၢာ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် ပှၤသးစၢ်တဂၤ ဖဲအဝဲဒၣ်ပှၤကကွဲးအီၤဒီး ပှၤသံကွၢ်အီၤ, ပမ့ၢ်ကွဲးနၤန့ၣ် မ့ၢ်လၢသးတၢ်ဆါအဃိဒီး နကသံသ့ နကမူသ့. ဖဲန့ၣ်အဝဲဒၣ်တဲ သရၣ်ဧၢ ကွဲးစၢ်အီၤ ယမ့ၢ်ပှၤခရံာ်ဖိ, ယစူၢ်က့ၤနာ်က့ၤကစၢ်ခရံာ်, အဃိန့ၣ် လၢနကွဲးယၤအဃိဒီး ယမ့ၢ်သံန့ၣ် ကစၢ်ယွၤလၢအမ့ၢ်ယကစၢ်န့ၣ် အဝဲဒၣ်ကကွဲးယၤလၢအသိးန့ၣ်လီၤ. ယကက့ၤအိၣ်ဒီးအီၤလီၤ. လၢနကွဲးယၤအဃိဒီး မ့ၢ်ပာ်မူဒံးယၤဒီးဘၣ်မနုၤလဲၣ်, ယကက့ၤအိၣ်ဘၣ်ဒီးယမိၢ်ဒူၣ်ဖိထၢဖိလီၤ. အဃိန့ၣ် ယဂီၢ်န့ၣ်တၢ်အရှုံးတအိၣ်လၢၤဘၣ်, ကွဲးစၢ်ခီ, အဂ့ၢ်ဒ်လဲၣ်, ယဂီၢ်န့ၣ်အိၣ်ဒၣ်အမျး, ပှၤလၢအသ့ၣ်ညါကစၢ်ယွၤသ့ၣ်တဖၣ်ဒီး တနံၤညါအံၤမ့ၢ်တၢ်အမျးခဲလၢာ်ခဲဆ့လီၤ. အဒိၣ်ကတၢၢ်တခါ လၢတနံၤညါအံၤကစၢ်ယွၤ လၢအမၤတၢ်ခဲလၢာ်လၢပဂီၢ်တဂၤအံၤန့ၣ် ပအိၣ်ဒီးအီၤသ့, ဒီးအဝဲဒၣ်အိၣ်ဒီးပှၤသ့, လၢဖးဖီမုၢ်မ့ၢ်ဂ့ၤ, လၢသရိာ်ပူၤမ့ၢ်ဂ့ၤ, ကိးဆၢကိးကတီၢ်ဒဲးမ့ၢ် အဝဲဒၣ်ဟ့ၣ်ပှၤတၢ်တခါ, ခီဖျိလၢခရံာ်န့ၣ်ဒၣ် ပထုကဖၣ်လၢမတၤအမံၤလဲၣ်. လၢခရံာ်အမံၤန့ၣ်ဒၣ်မနုၤလဲၣ်. အဝဲဒၣ်ကဒုးလၢထီၣ်ပှဲၤထီၣ်, ကွၢ်ဖဲ 2 ကရံၣ်သူး အဆၢဒိၣ် 1, 2 ကရံၣ်သူး အဆၢဖးဒိၣ် 1 အဆၢဖိ 20 ဒီး 21, 22 န့ၣ် ကဲပမ့ၢ်ထံၣ် ပကဖးသကိး လၢတၢ်မၤလိကစၢ်ကလုၢ်ကထါအဃိန့ၣ်လီၤ. ကဲ ပကဖးယဲလံာ်စီဆှံဆၢဒ် ယပာ်အီၤဒ်သိးမ့ၢ် motto တခါ လၢယဂီၢ်န့ၣ်လီၤ. ကဲတဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ဖဲဒၣ် 2 ကရံၣ်သူး အဆၢဒိၣ် 1 အဆၢဖိ 20, 21, တဲလဲၣ်. အဂ့ၢ်ဒ်အံၤ, ဖဲဒၣ်ယွၤစံးပာ်တၢ်တဖၣ် မ့ၢ်တၢ်မ့ၢ်လၢအဝဲဒၣ်အပူၤသတးဒီး, မ့ၢ်စ့ၢ်ကီးအၤမ့ၣ်လၢအဝဲဒၣ်အဃိ, လၢယွၤအလၤကပီၤအဂီၢ် လၢပဝဲဒၣ်အဃိလီၤ. အခီပညီန့ၣ် ကစၢ်ခရံာ်န့ၣ်မၤန့ၢ်ပှၤတၢ်ခဲလၢာ်ခဲဆ့ဝံၤ တၢ်လၢပဘၣ်တူၢ်န့ၣ်တူၢ်န့ၢ်ပှၤ, တၢ်လၢပဘၣ်ပှ့ၤန့ၣ်ပှ့ၤက့ၤန့ၢ်ပှၤခဲလၢာ်ခဲဆ့, ဒီးအဝဲဒၣ်အတၢ်တူၢ်ဒီးအတၢ်ကွၢ်ဆၢၣ်မဲာ်ခဲလၢာ်န့ၣ် ဒုးလၢထီၣ်ပှဲၤထီၣ်ပှၤလၢတၢ်မနုၤလဲၣ်. ခီဖျိလၢခရံာ်မ့ၢ်ပမံမၤအၤမ့ၣ်န့ၣ်တၢ်မနုၤလဲၣ်. ကစၢ်ယွၤကဒုးလၢထီၣ်ပှဲၤထီၣ်ပှၤ, ဒီးတကး 21 န့ၣ်တဲလဲၣ်. ဒီးပှၤလၢအမၤအိၣ်ဆံးအိၣ်ကလၢၤပှၤ, ဒီးသုလၢခရံာ်အပူၤ, ဒီးဖှူပှၤန့ၣ် မ့ၢ်ယွၤလၢအစဲပနီၣ်ပှၤ, ဒီးဟ့ၣ်လီၤသးတၢ်ဟ့ၣ်ကီၤလၢပသးကံၢ်ပူၤလီၤ. ပယီၤနးလဲၣ်အံၤတခါမး ပှိၢ်ပယီၤတက့ၢ်. တနံၤအံၤကစၢ်ယွၤမ့ၢ် ဒ်သိးပကကြၢးဒီးအီၤန့ၣ်, လၢမဲာ်ညါစီၤပၤန့ၣ်ဘၣ်တၢ်ဖှူအီၤလၢသိဖါအသိး, ဒီးဝံဘၣ်ဖှူအီၤ, ပဝဲသ့ၣ်တဖၣ်, ပဝဲသ့ၣ်တဖၣ် က့ကစၢ်ယွၤတဲသးဖှူပှၤလၢမတၤလဲၣ်. ကစၢ်ခရံာ်, ဒီးတကးဒံးဘၣ်တၢ်လၢအဝဲပာ်တ့ၢ်န့ၢ်ပှၤတၢ်စဲပနီၣ် အခီပညီန့ၣ် တစ့ခးတၢ်, ကစၢ်ယွၤခးဃာ်ပှၤတစ့, တလိၣ်နလဲၤထိတဲာ်တူဘိ, တဲာ်တူဒီးမၤကဟါမၢ်ဒံး, မ့မ့ၢ်ကစၢ်ယွၤခးဃာ်န့ၢ်နၤတစ့လၢတၢ်မနုၤလဲၣ်, ဟ့ၣ်လီၤသးအတၢ်ဟ့ၣ်ကီၤလၢပသးကံၢ်ပူၤ, အခီပညီန့ၣ် တနံၤအံၤပဝဲသ့ၣ်ကိးဂၤဒဲးလၢအမ့ၢ်ကစၢ်အဖိမုၣ်ဖိခွါအံၤန့ၣ်, တနံၤအံၤခရံာ်အသးန့ၣ် ကစၢ်ယွၤပၢနုာ်လၢပပူၤ, အဃိပကိးထီၣ်လၢတၢ်မနုၤသ့လဲၣ်, ပၢ်ဧၢသ့တမ့ၢ်. အဃိန့ၣ် တနံၤအံၤပဝဲသ့ၣ်တဖၣ်မ့ၢ် ကစၢ်ယွၤမၤန့ၢ်ပှၤတၢ်ခဲလၢာ်ခဲဆ့ ဒီးဒုးလၢဒုးပှဲၤပှၤဝံၤလံ. အဃိပတၢ်အိၣ်မူန့ၣ် တနံၤအံၤစီၤပၤအစၢ်န့ၣ်တဲဝဲဒၣ် ယကစံၣ်တဲၤတဲလီၤ လၢကစၢ်ယွၤတဂၤအံၤအဂ့ၢ်လီၤ. အဂ့ၢ်ဒ်လဲၣ်, အဝဲမ့ၢ်ယတၢ်ခဲလၢာ်, အဝဲမ့ၢ်ယတၢ်စံးဆၢ, ဒီးအဝဲမ့ၢ်ယတၢ်အိၣ်ကဒုလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် လၢတၢ်မၤလိလံာ်စီဆှံဘၣ်ဃးဒီး ထါစံးထီၣ်ပတြၢၤ 73 အဆၢဖိ 25 တုၤလၢ 27 ဖဲန့ၣ်, တၢ်လၢဒုးနၢ်ပၢၢ်က့ၤပှၤန့ၣ် ယွၤမ့ၢ်အိၣ် တၢ်မ့ၢ်တၢ်တီအိၣ်ဖျါလီၤ. အဂ့ၢ်ဒ်လဲၣ်, ဖဲယိၤဟၣ်အဆၢဒိၣ် 16 အဆၢဖိ 4 ဧါ, တဲဝဲလဲၣ်, ယ့ၣ်ၡူးစံးဝဲဒၣ် ယဲဒၣ်အံၤ ယမ့ၢ်ကျဲဒီးတၢ်မနုၤလဲၣ်, တၢ်မ့ၢ်တၢ်တီ တနံၤအံၤတၢ်အဘၣ်ကတၢၢ်န့ၣ် မ့ၢ်ဒၣ်ကစၢ်ယွၤ လၢအဝဲဒၣ်မၤန့ၢ်ဝဲဒၣ်တၢ်မ့ၢ်တၢ်တီအဃိန့ၣ်, ခံခါတခါဒ် ကစၢ်ယွၤမ့ၢ်အိၣ်န့ၣ် တနံၤအံၤပမူသ့လီၤ. တနံၤညါအံၤထံကီၢ်မ့ၢ်တမုာ်ဆိ, တနံၤညါအံၤတၢ်အိၣ်သးမ့ၢ်တဂ့ၤဆိ, ဘၣ်ဆၣ်ကစၢ်ယွၤမ့ၢ်အိၣ်န့ၣ်ဘၣ်မနုၤလဲၣ်, တနံၤအံၤပဝဲပမူသ့လီၤ. အဂ့ၢ် ပမူလီၤလၢမတၤအဃိလီၤလဲၣ်. ကစၢ်ယွၤပာ်မူပှၤအဃိလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပကကွၢ်ထီထီၣ်တၢ်တစဲး ပမ့ၢ်ကစၢ်ယွၤအဖိ, ကစၢ်ယွၤမ့ၢ်အိၣ်န့ၣ် ပမူ ဒီးကစၢ်ယွၤတအိၣ်န့ၣ်အိၣ်ဧါ. တအိၣ်ဘၣ်အဃိန့ၣ် ကစၢ်ယွၤမ့ၢ်အိၣ်န့ၣ်ဘၣ်မနုၤလဲၣ်, ပမူလီၤ. အဃိန့ၣ် တနံၤအံၤသံကွၢ်စၢ်ဘၣ် ထံကီၢ်, တနံၤညါအံၤကစၢ်ယွၤအိၣ်ဧါ, အမ့ၢ်တနာ်အိၣ်န့ၣ်ဘၣ် တနံၤညါယမူသ့လံ. အအံၤမ့ၢ်တၢ်လၢအရ့ဒိၣ်. သၢခါတခါ, ကစၢ်ယွၤလၢအမ့ၢ်ပကစၢ်အံၤန့ၣ် အဝဲဒၣ်ကျဲၤန့ၢ်ပှၤတၢ်ခဲလၢာ်ခဲဆ့တုၤဒၣ်လဲာ်လၢ ပဝဲသ့ၣ်တဖၣ် လဲၤတသ့က့ၤတသ့အလီၢ်လၢန့ၣ်, တနံၤညါအံၤခီဖျိလၢတၢ်ထုကဖၣ်လၢအဝဲဒၣ်အမံၤဒီး လၢခရံာ်အမံၤန့ၣ် အဝဲဒၣ်ပမၤအၤမ့ၣ်ဒ်တဲမလဲၣ်, ကဒုးလၢထီၣ်ပှဲၤထီၣ်ပှၤတကးဒံးဘၣ်ဒီး အဝဲဒၣ်စဲပနီၣ်ပှၤ လၢပမ့ၢ်ပှၤဘၣ်ဃးဒီးခရံာ်ဒီးသးလၢခရံာ်အိၣ်ဒီးခရံာ်အပူၤန့ၣ်, မ့ၢ်တၢ်တခါလၢ အိၣ်စ့ၢ်ကီးဝဲဒၣ် လၢပဝဲသ့ၣ်တဖၣ်ပပူၤန့ၣ် မ့ၢ်တၢ်တခါလၢ တနံၤညါအံၤ ပအဲၣ်ဒိးမၤလီၤတံၢ်က့ၤဝဲဒၣ် ပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢပအိၣ်လၢကစၢ်အမဲာ်ညါန့ၣ်လီၤ. အဃိန့ၣ် တနံၤညါအံၤ ပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး ကစၢ်ကလုၢ်ကထါလၢတၢ်ဂ့ၢ်ဖိန့ၣ် မ့ၢ်ထဲအံၤန့ၣ်လီၤ. မ်ကစၢ်ယွၤ လၢအမၤလၢထီၣ်ပှဲၤထီၣ်ပှၤ ဒီးဟးဂီၤတသ့ ဒီးအိၣ်ဂၢၢ်ဆိးကျၢၤတဂၤအံၤန့ၣ် ပကထံၣ်အီၤဒ်စီၤပၤအစၢ် ကစၢ်ယွၤဧၢ နမ့ၢ်အိၣ်ဒ်ယအိၣ်မူလီၤ. အဂ့ၢ်လဲၣ် ယအိၣ်မူလီၤလၢ နဟ့ၣ်ယၤတၢ်မူအဃိလီၤ. ဒီးတနံၤညါအံၤန့ၣ် ပဝဲသ့ၣ်တဖၣ် ပကမၤဂၢၢ်ကမၤကျၢၤ ပကထိၣ်က့ၤပသးလၢတၢ်မနုၤလဲၣ်, ပကစၢ်ယွၤအတၢ်အိၣ်ကၢအိၣ်ခိၣ်, ဒီးပကမူသကိးမ့ၢ်တၢ်အဂၤခဲလၢာ်ဒံးဘၣ်မနုၤလဲၣ်, ကကဒံကဒါဝဲဒၣ်အဃိန့ၣ်လီၤ. ကဲ, တၢ်ဘျုးဒိၣ်မး, မ်ယွၤဆိၣ်ဂ့ၤက့ၤပှၤကိးဂၤဒဲးတက့ၢ်.